တၢ်ဆိကတၢၢ်န့ၣ် မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤအီၤ, ဒီးဘၣ်တၢ်မၤလၤကပီၤအီၤစိၤစိၤဃၣ်တက့ၢ်. တဂီၤညါအံၤစ့ၢ်ကီး ဆၢဂ့ၤဆၢဝါဘၣ်စ့ၢ်ကီး ယွၤပှၤမုၣ်ကိးဂၤဒဲး လၢပဟဲဒီး ဟဲက့ၤဟ့ၣ်ကစၢ်ယွၤလၢပဆၢကတီၢ်ဒီတနံၤညါ, လၢတၢ်မၤလိသကိးကစၢ်ယွၤအကလုၢ်ကထါ, လၢတၢ်ဟံးန့ၢ်တၢ်ဆၢကတီၢ် လၢတၢ်ပာ်စီဆှံထီၣ်က့ၤသးအဃိသတးဒီး, တၢ်ဆိကတၢၢ် မ်ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ယွၤပှၤမုၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. အၤမ့ၣ်. တၢ်ဘျုးဒိၣ်မးလီၤ. ပဆၢဂ့ၤဆၢဝါဘၣ်စ့ၢ်ကီး ပဒီပုၢ်ဒီဝဲၢ် ပခိၣ်ပနၢ် ပသရၣ်သမါ လၢအိၣ်လၢဆဲးကျိးန့ၣ်ဒီးကိးဂၤဒဲး, ကစၢ်ယွၤကဆိၣ်ဂ့ၤစ့ၢ်ကီး သုဝဲကိးဂၤဒဲးစ့ၢ်ကီးန့ၣ်တက့ၢ်. ယဘၣ်စံးဘျုးက့ၤကစၢ်ယွၤ ဖးဒိၣ်ဖးဒိၣ်, ဘၣ်မနုၤအဃိသတးလဲၣ်န့ၣ် မ့ၢ်လၢကစၢ်ယွၤအသးစီဆှံထိးဘၣ်ပသရၣ်ဒိၣ်အသး, အဝဲ ခီဖျိလၢကစၢ်ယွၤအသးစီဆှံထိးဘၣ်အဃိသတးဒီး အဝဲကွဲမုာ်ပှၤဒီးဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဘၣ်. မ့ၢ်က့ၤကွၢ်ကဒါက့ၤ ယနီၢ်ကစၢ်ဒၣ်ယဲန့ၣ် လၢပကအိၣ်ဒီးတၢ်ရဲၣ်တၢ်ကျဲၤ လၢတၢ်သိၣ်လိတၢ်မၤလိလံာ်စီဆှံဒ်အံၤန့ၣ်, ယနီၢ်ကစၢ်ဒၣ်ယဲကွၢ်လီၤယသးန့ၣ် တမ့ၢ်တၢ်နီတမံၤဘၣ်. ဘၣ်ဆၣ်မ့ၢ်ဒၣ်ကစၢ်ယွၤအဘျုး ကစၢ်ယွၤအတၢ်ဆိၣ်ဂ့ၤ ကစၢ်အတၢ်ကတဲာ် ကစၢ်အသးစီဆှံ ထိးဘၣ်ပသရၣ်ဒိၣ်အသူၣ်အသးဒီး အဝဲအိၣ်ဒီးအတၢ်ဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်အဃိသတး စံးဘျုးဘၣ်ဒိၣ်မး, ဒီးယစံးဘျုးဘၣ်စ့ၢ်ကီး ဆီဒံၣ်သီခရံာ်တၢ်အိၣ်ဖှိၣ်, တၢ်အိၣ်ဖှိၣ်ခိၣ်နၢ် စးထီၣ်လၢပသရၣ်ဒိၣ် သရၣ်သမါ ပှၤမၤသကိးတၢ်ကိးဂၤဒဲး, ဘၣ်မနုၤအဃိသတးလဲၣ်န့ၣ် အခဲအံၤန့ၣ် media ခေတ်မး, media ခေတ်အဃိသတးဒီး ဘၣ်သ့ၣ်သ့ၣ်န့ၣ် သုဝဲဒုး သုတသ့ၣ်ညါပှၤအိၣ်လၢထံဂၤကီၢ်ဂၤ ခဲလၢာ်ကဆ့ဘၣ်, ဘၣ်ဆၣ်ထံဂၤကီၢ်ဂၤသုဘၣ်သ့ၣ်ညါသု. ဘၣ်မနုၤအဃိသတးလဲၣ် ယတဲဒ်န့ၣ်န့ၣ် ဖဲလၢအပူၤကွံာ် ယလဲၤဆူဘီကီး, လဲၤဆူဘီကီးဒီးဘီဃီန့ၣ် သုကွၢ်ဝဲဒၣ် တၢ်လၢဆီဒံၣ်သီတၢ်အိၣ်ဖှိၣ်န့ၣ်အိၣ်ဖဲလဲၣ်. ဖဲန့ၣ်ဒီးဘီဃီန့ၣ်ဒီး တဲဘၣ်ပှၤ ပဝဲဒုးအိၣ်န့ၣ် ပအိၣ်လၢဆဲးကျိးန့ၣ်ဒီး ပဘူၣ်သကိးဘါသကိးယၤဒီး ပနၢ်ဟူဘၣ်တၢ်ကစီၣ်မုာ်ဒိၣ်မး. ယနၢ်ဟူဒ်န့ၣ် ယသးခု, ဒီးပပာ်ကဖၢလၢဘၣ်ပသး လၢပအိၣ်ဒီးပကီၢ်ဆီထံကိးပူၤ တၢ်အိၣ်ဖှိၣ်လၢအဖျိးစိ, တၢ်အိၣ်ဖှိၣ်လၢလဲၤလၢညါအိၣ်လၢညါ, အဝဲန့ၣ်မ့ၢ်တၢ်ဆိၣ်ဂ့ၤလီၤ. ဒီးဖဲလၢပလဲၤလၢဒဲကဝီၤစ့ၢ်ကီး ဖဲန့ၣ်န့ၣ် ပှၤလၢဟဲက့ၤလၢထံဂၤကီၢ်ဂၤသ့ၣ်တဖၣ်န့ၣ် အါဒၣ်သက့ၤသ့ၣ်ညါဝဲဒၣ် ဆီထံသီခရံာ်တၢ်အိၣ်ဖှိၣ်, ယသ့ၣ်ညါလၢ ကစၢ်ယွၤသုပခရံာ်တၢ်အိၣ်ဖှိၣ်တဖုညါအံၤ လီၤဘီလီၤမုၢ်လီၤ. စးထီၣ်လၢသရၣ်ဒိၣ် ဒီးသရၣ်သမါပှၤမၤသကိးတၢ် တၢ်အိၣ်ဖှိၣ်လံပျၢၤဘီၣ်သ့ၣ်တဖၣ်န့ၣ် အဝဲအံၤန့ၣ် ခီဖျိလၢသုနီၣ်လီၤကစၢ်ယွၤကလုၢ်ကထါအဃိသတးဒီး သးသမူအါဖျၢၣ် သ့ၣ်ညါဘၣ်က့ၤကစၢ်ယွၤ, ဒီးသးသမူအါဖျၢၣ်ဖျၢၣ်ဘၣ်က့ၤယွၤအတၢ်အဲၣ်ယွၤအတၢ်သူၣ်အိၣ်သးအိၣ် အဝဲစ့ၢ်ကီးမ့ၢ်တၢ်သူၣ်ခုသးခုတၢ်ဆိၣ်ဂ့ၤဖးဒိၣ်လီၤ. အဃိသတးဒီး ယစံးဘျုးဘၣ်က့ၤ ဆီထံသီခရံာ်တၢ်အိၣ်ဖှိၣ် စးထီၣ်လၢပသရၣ်ဒိၣ် ဒီးတၢ်အိၣ်ဖှိၣ်လံပျၢၤဘီၣ် တၢ်အိၣ်ဖှိၣ်ခိၣ်နၢ်တဂၤဒီးကိးဂၤဒဲး, ဒီးတၢ်ရဲၣ်တၢ်ကျဲၤဒ်အံၤစ့ၢ်ကီးမ့ၢ်တၢ်လီၤဘီလီၤမုၢ်လီၤ. ဘၣ်မနုၤတၢ်လဲၣ်န့ၣ် အခဲအံၤန့ၣ် ပဝဲလၢပမ့ၢ်အိၣ်လၢပတၢ်အိၣ်ဖှိၣ် လၢအပူၤကွံာ်ပအိၣ်ဒီးပတၢ်အိၣ်ဖှိၣ်ဒီးပမၤ တၢ်ဒုးတၢ်အီၣ်ဘါထုကဖၣ်တၢ် ခဲအံၤန့ၣ် ပကမၤဂီၤလၢပတၢ်ဘါထုကဖၣ်တအိၣ်လၢၤဒီး တၢ်ဘါကၠိလဲၣ်မ့ၢ်အီၣ်စီလံ ဒီးတၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤ ပအဲၣ်ဒိးက့ၤမၤစၢၤ မၤတသ့ဘၣ်. ဘၣ်ဆၣ်ယစံးဘျုးက့ၤ ခီဖျိလၢယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်ဒီး ယဟဲသးခုဃုာ်ဒီးသု, ယအိၣ်ဒီးတၢ်ရဲၣ်တၢ်ကျဲၤ ယသးခုဒိၣ်မး. အဃိသတးဒီးအဝဲ ယပာ်ဒ်မ့ၢ်ကစၢ်ယွၤကတဲာ်ကတီၤ တၢ်ဆၢကတီၢ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်လီၤ. တနံၤညါအံၤစ့ၢ်ကီး အိၣ်ဒီးခိၣ်နၢ်သရၣ်သမါသ့ၣ်တဖၣ်, သရၣ်သမါသ့ၣ်တဖၣ်လၢဘၣ်တၢ်ကွဲမုာ်အီၤ ပပၢ်သရၣ်ဒိၣ်စိမ့ၢ်ဂ့ၤ, ဒီးပသရၣ်ဒိၣ်ထူပှဲၤမုၢ်, သရၣ်ဒိၣ်ထူပှဲၤမုၢ်စ့ၢ်ကီး အဝဲကစၢ်ယွၤသုအီၤ, ကစၢ်ယွၤဆိၣ်အီၤ ကစၢ်ယွၤကတဲာ်ကတီၤတၢ်အဃိသတးဒီး ခီဖျိလၢ ပသရၣ်ဒိၣ် အဝဲနီၢ်ကစၢ်ဒၣ်ဝဲ အိၣ်ဒီး ပသရၣ်တဂၤအံၤ ဒီးကဟဲဟ့ၣ်ခီနၤလၢတၢ်အသိးန့ၣ် အဝဲ ဘၣ်မနုၤလဲၣ်န့ၣ် ပသရၣ်ထူပှဲၤမုၢ် ပတွဲန့ၢ်ယၤ, ပတွဲန့ၢ်ယၤစ့ၢ်ကီး လၢအပူၤကွံာ်ပလဲၤဆူ JCG, JCG လၢကစၢၢ်ခိၣ်ကျိကျါန့ၣ် ပလဲၤ, ဒီးပလဲၤအီလီၤတၢ်သိၣ်လိ လၢမၤတၢ်သိၣ်လိ, ဒီးဖဲလၢအပူၤကွံာ်ပဟဲ ဒီးအီထီၣ်တၢ်သိၣ်လိဖဲဘီရံကိ, ဖဲန့ၣ် ဘီရံကိဖဲအိၣ်တွ့ တၢ်အိၣ်ဖှိၣ်န့ၣ် ပဟဲ ဒီးဖဲန့ၣ်ပကွဲ, ဒီးခီဖျိလၢကစၢ်ယွၤအတၢ်ကတဲာ်ကတီၤအဃိသတးဒီး ပမၤလိသကိးကစၢ်ယွၤအကလုၢ်ကထါန့ၣ် အဃိသတးဒီး အဝဲအံၤမ့ၢ်တၢ်ဆိၣ်ဂ့ၤဖးဒိၣ်လီၤ. တနံၤညါအံၤ ယွၤအပှၤဂီၢ်မုၢ်ကိးဂၤဒဲးလၢဆဲးကျိးန့ၣ်တီၢ်မ့ၢ်ဂ့ၤ, လၢမဲာ်သကိးမ့ၢ်ဂ့ၤန့ၣ် သုဟ့ၣ်သုဆၢကတီၢ်လၢကစၢ်ယွၤအသးရှုံးတအိၣ်ဘၣ်. အဝဲန့ၣ်အမျးလၢလၢလီၤ. ကစၢ်ယွၤကဆိၣ်ဂ့ၤသု ကစၢ်ယွၤကတဲာ်ကတီၤတၢ် လၢတနံၤညါအံၤ ပအိၣ်ဒီးပသရၣ်သမါသ့ၣ်တဖၣ် ဒီးပခိၣ်ပနၢ်သ့ၣ်တဖၣ် အိၣ်ဒီးပှၤရဲၣ်ကျဲၤသ့ၣ်တဖၣ်န့ၣ် ယွၤတၢ်ဆိၣ်ဂ့ၤန့ၣ် ကလီၤဘၣ်ပှၤသပှၢ်ကတၢၢ်လီၤန့ၣ် အဝဲအံၤမ့ၢ်တၢ်အဆိကတၢၢ်လၢ ပစံးဘျုးသကိးလိာ်ပသး ဒီးပဒုးနၢ်ဟူသကိးလိာ်ပသးစ့ၢ်ကီးန့ၣ်လီၤ. ခဲအံၤလၢ Bible study အဆၢကတီၢ်န့ၣ် 1 နၣ်ရံၣ်အဆၢကတီၢ်, 1 နၣ်ရံၣ်အဆၢကတီၢ်န့ၣ် ယစံးဘျုးက့ၤကစၢ်ယွၤလၢကတဲာ်ကတီၤ ဒီး 1 နၣ်ရံၣ်အဆၢကတီၢ်န့ၣ် ပဝဲန့ၣ် ပတဲဒၣ် တဖျဲးဒ်ပသရၣ်ဒိၣ် ပသရၣ်ဒိၣ်အဝဲသ့ၣ်တဖၣ်န့ၣ် တဲဒၣ်ဖျဲး, ဟ့ၣ်ခီနၤလၢဒၣ်ဖျဲး, မံၤဟူသၣ်ဖျါ, အဃိသတးဒီး လၢယဂီၢ် 1 နၣ်ရံၣ်န့ၣ် အဝဲန့ၣ်ကွဲးတံၢ်လီၤ, လၢပှဲၤလီၤ. အဃိသတးဒီး တနံၤညါအံၤဒ်မ့ၢ်တၢ်မၤလိသကိးကစၢ်ယွၤအကလုၢ်ကထါ တၢ်အိၣ်ဆၢပကစးထီၣ်အီၤအသိးန့ၣ် ပကမၤလိသကိး အဂ့ၢ်လၢပကအီထီၣ်သကိးမးနီၤ, ပကအီထီၣ် လံာ်မၤကူး, လံာ်မၤကူးအဆၢဒိၣ် 2, အဆၢဖိ 1 တုၤလၢ 12 ဘၣ်. ပကဖးသကိး, ပကဖးသကိး တၢ်မၤလၢလံာ်စီဆှံအဃိသတးဒီး ပကဖးသကိးနီၤ. နာ်စ့ၢ်ကီးလၢ ပလံာ်စီဆှံပာ်ကိးဂၤဒဲးလီၤ. အဃိသတးဒီး ပမ့ၢ်ထံၣ်န့ၣ်ဒီး ပကဖးသကိး လံာ်မၤကူးအဆၢဒိၣ် 2 အဆၢဖိ 1 တုၤလၢ 12 ဘၣ်. ပကဖးသကိး တၢ ခံ သၢ ဘၣ်နီၤ. ဒီးမုၢ်နံၤတဖၣ်ပူၤကွံာ်ဒီး ယ့ၣ်ၡူးလဲၤနုာ်ကဒီးဆူကပရနံးအပူၤ, ဒီးပှၤနၢ်ဟူလၢအအိၣ်လၢဟံၣ်ပူၤလီၤ. ဒီးပှၤအိၣ်ဖှိၣ်ရိဖှိၣ်တကီၢ်ခါအါဂၤ တုၤအလီၢ်တအိၣ်လၢၤဘၣ်, လၢကျဲးစၢးထံးဒၣ်လဲာ်န့ၣ် တအိၣ်လၢၤဘၣ်လီၤ. ဒီးစံၣ်တဲၤတဲလီၤအီၤလၢတၢ်အကလုၢ်ကထါလီၤ. ဒီးဟဲစိာ်ပှၤသံတခီပၤတဂၤ လၢပှၤလွံၢ်ဂၤစိာ်ဝဲဆူအအိၣ်လီၤ. ဒီးမ့ၢ်အလဲၤစိာ်ဝဲဆူအဂီၢ်ထံးတသ့ဘၣ် လၢပှၤဂီၢ်မုၢ်အဃိဒီး, မၤဟးဂီၤဟံၣ်ခိၣ်, ဒီးဘဲၣ်ဖျိတၢ်လၢအအိၣ်ဝဲအလီၢ်အဖီခိၣ်, ဒီးဆဲးလီၤလီၤမံလၢပှၤသံတခီပၤတဂၤမံလီၤလၢအပူၤလီၤ. ဒီးယ့ၣ်ၡူးထံၣ်အဝဲသ့ၣ်အတၢ်နာ်, ဒီးစံးဘၣ်ပှၤသံတခီပၤတဂၤန့ၣ်, ဖိ, နတၢ်ဒဲးဘးပျၢ်ဒံး. ဒီးပှၤကွဲးလံာ်တနီၤနီၤဆ့ၣ်နီၤအိၣ်ဖဲန့ၣ်, ဒီးကူၣ်တၢ်လၢအသးကံၢ်ပူၤ, တၢ်လၢပှၤတဂၤအံၤကတိၤကမၣ်ယွၤဒ်အံၤ ဘၣ်မနုၤလဲၣ်. မ့တမ့ၢ်ဘၣ်တၢ်တဂၤ ယွၤတဂၤန့ၣ်ဒီး, မ့ၢ်မတၤပျၢ်တၢ်ဒဲးဘးသ့တဂၤလဲၣ်. ဒီးယ့ၣ်ၡူးသ့ၣ်ညါထံၣ်လၢအသးကံၢ်ပူၤ လၢပှၤတဖၣ်န့ၣ် ကူၣ်တၢ်လၢအသးကံၢ်ပူၤဒ်န့ၣ်, ဒီးစံးဘၣ်အီၤ, ဘၣ်မနုၤလၢသုကူၣ်တၢ်န့ၣ်တဖၣ်လၢသုသးကံၢ်ပူၤလဲၣ်. မ့ၢ်ပစံးဘၣ်ပှၤသံတခီပၤ မ့ၢ်စံး, ဂဲၤဆၢထၢၣ်ဟံးန့ၢ်နလီၢ်မံ ဒီးဟးထီၣ်န့ၢ်နီတက့ၢ်လဲၣ်. ဘၣ်ဆၣ်ဒီး ဒ်သိးသုကသ့ၣ်ညါလၢပှၤကညီဖိခွါအံၤအိၣ်ဒီးအစိကမီၤလၢဟီၣ်ခိၣ်ချၢ လၢအကပျၢ်တၢ်ဒဲးဘးဒီး, စံးဘၣ်ပှၤသံတခီပၤတဂၤန့ၣ်, ယစံးဘၣ်နၤ, ဂဲၤဆၢထၢၣ် ဒီးစိာ်ထီၣ်နလီၢ်မံ, ဒီးက့ၤက့ၤဆူ ဒီးဂဲၤဆၢထၢၣ်တကီၢ်ခါ, ဒီးစိာ်ထီၣ်အလီၢ်မံ, ဒီးဟးထီၣ်ကွံာ်ဝဲလၢပှၤခဲလၢာ်အမဲာ်ညါလီၤ. တၢ်မၤအသးဒ်န့ၣ်ဒီး ပှၤပာ်သးကမၢကမၣ်ခဲလၢာ်, ဒီးစံးထီၣ်ပတြၢၤယွၤ, ဒီးစံးဝဲဒၣ်, ပတထံၣ်ဘၣ်တၢ်ဒ်အံၤအသိးနီတခီဘၣ်လီၤ. ပဖးလံာ်စီဆှံန့ၣ်ဒီး ပသ့ၣ်ညါဘၣ်လၢ လံာ်စီဆှံအတၢ်ဂ့ၢ်မ့ၢ်ဒၣ်ဒ်လီၤ. ဖဲလၢကစၢ်ယ့ၣ်ၡူးခရံာ်အိၣ်ဝဲဒၣ်လၢကပ့ၤနီၣ်လၢဟံၣ်ပူၤန့ၣ်, ဖဲန့ၣ်န့ၣ်ဒီး ပှၤဂီၢ်မုၢ်သ့ၣ်တဖၣ်အိၣ်ဝဲဒၣ်အါအါဂီၢ်ဂီၢ် တုၤဒၣ်လဲာ်ဟံၣ်န့ၣ်ကတံာ်လီၤ. ဟံၣ်န့ၣ်ကတံာ်တုၤဒၣ်လဲာ်ဃီတီခိၣ်တကထီၣ်ဒၣ်လဲာ်တၢ်လီၢ်တအိၣ်ဘၣ်. ဖဲန့ၣ်အဆၢကတီၢ်န့ၣ်ဒီး ပှၤသံတခီပၤတဂၤန့ၣ် အိၣ်ဒီးတံၤသကိးလွံၢ်ဂၤ လၢဟဲစိာ်ဝဲဒၣ်, ကဟဲစိာ်ဝဲဒၣ်ဆူကစၢ်ယ့ၣ်ၡူးခရံာ်အအိၣ်, လၢကဟဲစိာ်ဆူကစၢ်ယ့ၣ်ၡူးခရံာ်အအိၣ်န့ၣ် ကနုာ်လီၤလၢပၢတြီမဲာ်ညါလၢဃီတီၢ်န့ၣ် နုာ်လီၤတန့ၢ်ဘၣ်. ဒီးဖဲန့ၣ်န့ၣ် အဝဲသ့ၣ်ဘၣ်ထီၣ်ဝဲဒၣ် ဆူဟံၣ်ဖီခိၣ်, ဒီးဘၣ်ဖးဝဲဒၣ်ဟံၣ်အခီၣ်မိၢ်, ဒီးဘၣ်စၢၤလီၤဝဲဒၣ် ပှၤသံတခီပၤအံၤ လၢကစၢ်ယ့ၣ်ၡူးခရံာ်အခီၣ်ထံးမဲာ်ညါ, တုၤမ့ၢ်တုၤလၢကစၢ်ယ့ၣ်ၡူးခရံာ်အမဲာ်ညါတဘျီဃီန့ၣ်, ကစၢ်ယ့ၣ်ၡူးခရံာ်ထံၣ်ဝဲဒၣ်အဝဲသ့ၣ်အတၢ်နာ် ဒီးကစၢ်ယ့ၣ်ၡူးခရံာ်စံးဝဲဒၣ်, ဖိ, နတၢ်ဒဲးဘးပျၢ်လံ. ဖိ, ဂဲၤဆၢထၢၣ်ဟံးထီၣ်နလီၢ်မံ, ဒီးက့ၤဆူနဟံၣ်တက့ၢ်. အိၣ်ဒၣ်တၢ်ဂ့ၢ်ဖိလီၤ. လၢတၢ်ဂ့ၢ်အံၤအပူၤန့ၣ်, တဂီၤညါအံၤမ့ၢ်နီၤ, တဂီၤညါအံၤန့ၣ် ပကဟံးန့ၢ်သကိးတၢ်မၤလိ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအပူၤန့ၣ်လီၤ. တၢ်လၢပထံၣ်န့ၢ်ဘၣ် လၢလံာ်စီဆှံတတီၤအံၤပာ်ဖျါတၢ်ဝဲတၢ်အဆိကတၢၢ်, ပကဟံးန့ၢ်တၢ်မၤလိ, ပကဟံးန့ၢ်တၢ်မၤလိလၢမတၤအပူၤလဲၣ်န့ၣ် ပကဟံးန့ၢ်တၢ်မၤလိလၢ ပှၤသံတခီပၤတဂၤအံၤအပူၤ, ပှၤသံတခီပၤတဂၤအံၤအတၢ်အိၣ်မူအပူၤန့ၣ် တၢ်လၢပထံၣ်န့ၢ်ဘၣ်အီၤ မ့ၢ်တၢ်မနုၤလဲၣ်န့ၣ်, တၢ်အိၣ်မူလၢအထံၣ်လိာ်သးဒီးကစၢ်ယ့ၣ်ၡူးခရံာ်, တၢ်အိၣ်မူလၢအထံၣ်လိာ်သးဒီးကစၢ်ယ့ၣ်ၡူးခရံာ်, ဖဲန့ၣ်န့ၣ် ပှၤသံတခီပၤတဂၤအံၤ တုၤမ့ၢ်တံၤသကိးလွံၢ်ဂၤဆၢထီၣ် တုၤဆူ ကစၢ်ခရံာ်အခီၣ်, ကစၢ်ခရံာ်အမဲာ်ညါ, စၢၤလီၤဝဲဒၣ် မ့ၢ်တုၤလၢကစၢ်ခရံာ်အမဲာ်ညါတဘျီဃီန့ၣ်, ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် လံာ်မၢ်ကူးအဆၢဒိၣ် 2 အဆၢဖိ 5 န့ၣ်, ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်စံးဘၣ်အီၤ ပှၤသံတခီပၤတၢ်ဖိ, နတၢ်ဒဲးဘးပျၢ်လံ တဘျီ ဒီးခံဘျီတဘျီန့ၣ် ဖဲလံာ်မၢ်ကူးအဆၢဒိၣ် 2 အဆၢဖိ 11 န့ၣ်, ယစံးဘၣ်နၤ, ဂဲၤဆၢထၢၣ်ဟံးထီၣ်နလီၢ်မံဒီး က့ၤက့ၤဆူနဟံၣ်တက့ၢ်. ခံဘျီ လၢတၢ်ဂ့ၢ်ခံဘျီအံၤန့ၣ် ပသ့ၣ်ညါဘၣ်လၢ ပှၤသံတခီပၤတဂၤအံၤ တုၤမ့ၢ်အတၢ်အိၣ်မူထံၣ်လိာ်သးဒီး ကစၢ်ခရံာ်တဘျီဃီန့ၣ် အပြဿနာလၢမ့ၢ်ဒၣ် အတွင်းပြဿနာမ့ၢ်ဂ့ၤ, အပြင်ပြဿနာမ့ၢ်ဂ့ၤန့ၣ် ဘျါကွံာ်ဒၣ်ခဲလၢာ်လီၤ. အဃိသတးဒီး ပတဲအတွင်းပြဿနာ အပြင်ပြဿနာ ဒ်မဟါက ပမၤလိဝဲဒၣ်ဘၣ်ဃးဒီးတၢ်ပျၢ်တၢ်ဒဲးဘးအဂ့ၢ်အသိးန့ၣ်ဒီး အခဲအံၤန့ၣ် တုၤမ့ၢ်တၢ်အိၣ်မူလၢထံၣ်လိာ်သးဒီးကစၢ်ယ့ၣ်ၡူးခရံာ်တဘျီဃီန့ၣ် ပြဿနာလၢမ့ၢ်တၢ်အချၢမ့ၢ်တၢ်အကိးမူခဲလၢာ်ခဲဆ့န့ၣ် ဘျါကွံာ်ဝဲဒၣ်န့ၣ်လီၤ. အဃိသတးဒီးတနံၤညါအံၤ တုၤမ့ၢ်ပတဲအတွင်းပြဿနာ အပြင်ပြဿနာန့ၣ် ပှၤကညီတဂၤဘၣ်တဂၤအတၢ်ပူၤန့ၣ် အိၣ်ဒီးပြဿနာလီၤဘၣ်. အတွင်းပြဿနာအိၣ် အပြင်ပြဿနာအိၣ် အဝဲလၢပှၤကညီတဂၤ ဒ်န့ၣ်အသိးလၢတၢ်အိၣ်ဖှိၣ်ကိးပူၤစ့ၢ်ကီး အိၣ်ဒီးအတွင်းပြဿနာအိၣ် အပြင်ပြဿနာအိၣ် ဒ်လဲၣ်ဒ်လဲၣ်အံၤန့ၣ် အတွင်းပြဿနာမ့ၢ်ဂ့ၤ အပြင်ပြဿနာမ့ၢ်ဂ့ၤန့ၣ် ကစၢ်ယ့ၣ်ၡူးခရံာ်ကွဲမုာ်နၤဒီးယၤ, ကစၢ်ယ့ၣ်ၡူးခရံာ်ကွဲမုာ်ပှၤတဂၤဒီးကိးဂၤဒဲး လံာ်မးသဲအဆၢဒိၣ် 11 အဆၢဖိ 28, ပှၤလၢတၢ်ဘှံးအသး အိၣ်ဒီးတၢ်ဝံတၢ်ယိးဟဲဆူယအိၣ်, ယကဝံစဲးယိာ်စဲးသု. ဒီးဒ်န့ၣ်အသိး 1 ပ့းတရူး အဆၢဒိၣ် 5 အဆၢဖိ 7 န့ၣ် ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ဟဲဒီးပာ်ထီၣ်လၢယလိၤ, ဒီးယကဝံစဲးယိာ်စဲးသု. ပမ့ၢ်တဲလၢပနၢ်ပၢၢ်သ့ကီးန့ၣ် ဟဲဆူယအိၣ်, ယကမၤဘၣ်လီၤဘၣ်စးန့ၢ်သုတၢ်ကီတၢ်ခဲ, သုတၢ်လီၤပျံၤလီၤဟိ တၢ်လီၤလိၣ်လီၤဒိခဲလၢာ်ခဲဆ့န့ၣ် ယကမၤဘၣ်လီၤဘၣ်စးန့ၢ်သုန့ၣ် ကစၢ်ယ့ၣ်ၡူးခရံာ် ကွဲမုာ်ပှၤတဂၤဒီးကိးဂၤဒဲးစ့ၢ်ကီးန့ၣ်လီၤ. အဃိသတးဒီး ပကွၢ်ကဒါက့ၤပတၢ်အိၣ်မူ လၢပအိၣ်ဒီးပတၢ်ဝံတၢ်ယိး ပတၢ်ကီတၢ်ခဲ ပပြဿနာ ပတၢ်ကိၢ်တၢ်ဂီၤသ့ၣ်တဖၣ်ညါအံၤန့ၣ် ပှၤလၢအမၤဘၣ်လီၤဘၣ်စးဒံးပှၤ, ပှၤလၢအမၤဘျါဒံးပှၤသ့, ပှၤလၢ ကစံးမၤတၢ်လီၤဖျီၣ်လၢမၤပှဲၤသ့ဘၣ်မ့ၢ်ဒၣ်ထဲကစၢ်ယ့ၣ်ၡူးခရံာ်တဂၤအဃိသတးဒီး တဂီၤညါအံၤဒ်ကစၢ်ယ့ၣ်ၡူးခရံာ်အကလုၢ်ကထါဒုးကွဲမုာ်နၤဒီးယၤလံ. ဘၣ်ဆၣ်သနာ်က့န့ၣ် ပတၢ်အိၣ်မူဘၣ် ဖဲလၢအပူၤကွံာ် မ့ၢ်ဘၣ်အိၣ်သးတစဲးဖိန့ၣ် ပလဲၤဆူမ့ၢ်မျိ ပလဲၤဆူမ့ၢ်မျိဒီးကလီဒီး ဖဲန့ၣ်န့ၣ်ဒီး ပအိၣ်ဒီး တၢ်ဆိၣ်ဂ့ၤလၢမ့ၢ်ပှၤဟ့ၣ်ပှၤတၢ်သူတၢ်သၣ်မ့ၢ်တၢ်အီၣ်တၢ်အီတဘၣ်တမံၤ ပဟဲက့ၤတုၤလၢဟံၣ်တဘျီန့ၣ် ယသရၣ်မုၣ်ဆဲးဝဲဒၣ်ဖိလၢအဝဲၢ်မုၣ် အနီၢ် ခဲအံၤန့ၣ် ပဟဲက့ၤ တၢ်ဆိၣ်ဂ့ၤလၢအဘၣ်ပှၤန့ၣ် ပအဲၣ်ဒိးဟ့ၣ်နၤ ဖဲဒၣ်ဟဲ အဒ့မုၣ်ကွဲမုာ်အီၤ အဒ့မုၣ်ကွဲမုာ်အီၤဖဲန့ၣ်န့ၣ် အဒ့မုၣ်ကွဲမုာ်အီၤတဘျီဃီန့ၣ် ဖဲန့ၣ်အဝဲဆဲးဖိန့ၣ် မၤသးဒ်အဲၣ်ဒိးဟဲလၢလိၤ တအဲၣ်လီၤဟဲလၢလိၤ လၢခံန့ၣ်တဲဒၣ် ယလၢစ့တအိၣ်ဘၣ်, နလၢစ့မ့ၢ်တအိၣ်န့ၣ် ယကစးနၤ ဟဲ အိၣ်စးဖိဖဲန့ၣ်တဘျီတဲဒၣ် ယတဟဲဒီးယကဟဲလၢခဲမုၢ်ဆ့ၣ် အိၣ်ဖဲန့ၣ်တဘျီန့ၣ် အဒ့မုၣ်တဲ တၢ်ပဟဲက့ၤစိာ်နၤ တၢ်အီၣ်တၢ်အီဒ်ပအဲၣ်ဒိးဟ့ၣ်နၤလံ ပကစးနၤလၢစ့ နဟဲမ့ၢ်တမုာ်တမၤတဘၣ်လီၤ. ဒ်န့ၣ်အသိးတနံၤညါအံၤ ကစၢ်ယ့ၣ်ၡူးခရံာ် ကွဲမုာ်ပှၤတဂၤဒီးကိးဂၤဒဲး ပတၢ်ဝံတၢ်ယိး ပတၢ်ကီတၢ်ခဲ ပတၢ်ဘၣ်ယိၣ်ဘၣ်ဟဲ ဟဲဆူယအိၣ် ဒီးအဝဲကဝံစဲးယိာ်စဲးပှၤ ကမၤဘၣ်လီၤဘၣ်စးန့ၢ်ပှၤ အဃိသတးဒီး ဒီပုၢ်ဝဲၢ်သ့ၣ် တဲဒ်အံၤဒီး ပှၤတနီၤနီၤဒ်ကဆိကမိၣ် အိ ယကျိၣ်စ့မ့ၢ်အိၣ်န့ၣ် မ့ၢ်တၢ်လၢတၢ်ပှဲၤလီၤ. ယတၢ်ထံတၢ်တီမ့ၢ်အိၣ်န့ၣ် မ့ၢ်တၢ်လၢတၢ်ပှဲၤလီၤ. ယလီၢ်ယလၤမ့ၢ်အိၣ်န့ၣ် တၢ်လၢတၢ်ပှဲၤလီၤ. ဘၣ်သ့ၣ်သ့ၣ် ဒ်န့ၣ်န့ၣ် ပှၤတနီၤနီၤန့ၣ် ကဆိကမိၣ်ဝဲ ကဆိကမိၣ်ဝဲ ဒီပုၢ်ဝဲၢ်သ့ၣ် ပတၢ်ထူးတၢ်တီၤကအိၣ်မဆါထဲလဲၣ်ထဲလဲၣ် ပလီၢ်ပလၤကအိၣ်မဆါထဲလဲၣ်ထဲလဲၣ် ပကျိၣ်စ့ကအိၣ်မဆါထဲလဲၣ်ထဲလဲၣ်န့ၣ် တၢ်တၢ်ဃူတၢ်ဖိး တၢ်တၢ်သူၣ်မံသးမုာ် တအိၣ်ဒီးပှၤဘၣ်. တၢ်လီၤဖျၢၣ်လၢအိၣ်လီၤ. ဘၣ်မနုၤပတဲဒ်လဲၣ်န့ၣ်န့ၣ် ယထံၣ်လိာ်သးဒီး ဖါတံၢ်တဂၤ, ဖါတံၢ်တဂၤအံၤအဂ့ၢ်စ့ၢ်ကီး ပှၤသ့ၣ်ညါအါအါဂီၢ်ဂီၢ်လီၤ. ပှၤသ့ၣ်ညါအါအါဂီၢ်ဂီၢ်န့ၣ် တဲဒၣ် ဖါတံၢ်တဂၤအံၤဒ်အံၤဒီး ကဲဒိၣ်န့ၣ်တုၤဒၣ်လဲာ် နမ့ၢ်လဲၤညိထိန့ၣ် အိၣ်ဒၣ်ထဲအဟီၣ်ခိၣ်ကဘံၣ်လီၤဒီး ဘၣ်ဆၣ်ဖါတံၢ်တဂၤအံၤ တုၤမ့ၢ်မုၢ်တနံၤထံၣ်လိာ်သးလၢယၤ, ထံၣ်လိာ်သးလၢယၤတဘျီ ဟဲတဲဒၣ် ဖိဒိၣ်ခွါဧၢ, ဘါထုကဖၣ်လၢယကသံဆိဆိတက့ၢ်. ယတဲ အထံၣ်ဘၣ်မနုၤအဃိသတးလဲၣ်, အိၣ် အခဲအံၤန့ၣ်မ့ၢ် ထဲယကွၢ်လၢ လါဖီခိၣ်န့ၣ် ဟီၣ်ခိၣ်ဖုဂၤလၢပှၤသံ, ထံဒိၣ်အလဲၤပှၤသံ, အခဲအံၤတဘျီန့ၣ် ယတအိၣ်ဘၣ်လၢယဟံၣ်ဃီဒီး ယဘၣ်သုးလီၢ်သုးကျဲ ယဲစ့ၢ်ကီး ယအိၣ်မူတမုာ်လီၤယဲဒီးသံ, နမ့ၢ်ပာ်ကဒါက့ၤန့ၣ် လၢနီၢ်ခီနီၢ်ခီန့ၣ် အတၢ်ထူးတၢ်တီၤန့ၣ်အိၣ်အါမးလီၤ. တၢ်ဆၢလီၤခီ ဘၣ်ဆၣ်သးတၢ်ဃူတၢ်ဖိး, သးတၢ်သူၣ်မံသးမုာ် တအိၣ်ဒီးအီၤဘၣ်, တအိၣ်ဒီးဘၣ်. ပှၤယတဲဒ်ဧၢ, လၢနကဘါထုကဖၣ် ချ့ချ့ ယဘါထုကဖၣ်တဘူၣ်အီၤဘၣ်. အဃိသတးဒ်လၢကဒိးန့ၢ်ဘၣ်သးတၢ်ဃူတၢ်ဖိး သးတၢ်သူၣ်မံသးမုာ် ယဘါထုကဖၣ်န့ၢ်အီၤ, ဘါထုကဖၣ်န့ၢ်အီၤ. အဃိသတးဒီး ပတဲတၢ်ဂ့ၢ်အံၤအဃိသတးဒီး ပထံၣ်က့ၤတၢ်ဂ့ၢ်မနုၤလဲၣ်န့ၣ် ဖဲလံာ်လူၤကၣ် အဆၢဒိၣ် 19 အဆၢဖိ 1 တုၤလၢ 9 န့ၣ် ပကထံၣ်ဘၣ်ဝဲဒၣ် ဖဲန့ၣ်န့ၣ် ပှၤမံၤလၢစီၤစၤဃဲၤ, စီၤစၤဃဲၤစ့ၢ်ကီး လံာ်စီဆှံပာ်ဖျါတၢ်လၢအဝဲမ့ၢ်ပှၤထူးပှၤတီၤတဂၤ, အဝဲမ့ၢ်ပှၤဃ့သွဲခိၣ်စ့ၢ်ဒီး အကျိၣ်စ့န့ၣ် ဟဲဒိၣ်လၢအဝဲန့ၣ်အရှၣ်ဘၣ်လီၤ. ဒီးမ့ၢ်ပှၤခိၣ်ပှၤနၢ်အဃိသတးအိၣ်ဒီးအလီၢ်လၤလီၤ. အတၢ်ထူးတၢ်တီၤအိၣ် အကျိၣ်စ့အိၣ် တၢ်ကူၣ်ဘၣ်ကူၣ်သ့အိၣ်, ဘၣ်ဆၣ်အတၢ်လီၤပျံၤအလီၤဟိအိၣ်, သးတၢ်ဃူတၢ်ဖိး သးတၢ်သူၣ်မံသးမုာ်တအိၣ်ဒီးအီၤဘၣ်. ဖဲန့ၣ်န့ၣ် အဝဲနၢ်ဟူဝဲဒၣ် ကစၢ်ယ့ၣ်ၡူးခရံာ် ကဟဲလၢဝ့ၢ်ယရံၤဃိဒီးဖဲန့ၣ်တဘျီဃီန့ၣ် အဝဲဃုထံၣ်ဝဲဒၣ်လီၤ. ကစၢ်ယ့ၣ်ၡူးခရံာ်မ့ၢ်မတၤမတၤန့ၣ် အဝဲဃုထံၣ်ဝဲဒၣ်. ပမ့ၢ်တဲလၢအပူၤန့ၣ် ဖဲလၢအဝဲတၢ်အိၣ်မူ ထံၣ်လိာ်သးဒီးကစၢ်ယ့ၣ်ၡူးခရံာ်တဘျီဃီန့ၣ် လံာ်စီဆှံပာ်ဖျါဒၣ်လၢအဝဲအတၢ်မူန့ၣ် ဆဲးကွံာ်လီၤ. ဆဲးကွံာ်တုၤဒၣ်လဲာ်တဲဒၣ်ကစၢ်ယ့ၣ်ၡူးခရံာ်ဧၢ, အခဲအံၤယစုလီၢ်ခိၣ်ခိၣ်တဝာ်န့ၣ် ယကဟ့ၣ်က့ၤပှၤဖှီၣ်ဖိယာ်ဖိဒီး ယမ့ၢ်အီၣ်ကဘံအီၣ်ကဘျၣ်ပှၤတဂၤဂၤအတၢ်တမံၤနီၤ ယကဟ့ၣ်က့ၤလွံၢ်ဆး ဒီးအဝဲတၢ်အိၣ်မူတုၤဒၣ်လဲာ်ထံၣ်လိာ်သးဒီးကစၢ်ယ့ၣ်ၡူးခရံာ်တဘျီဃီန့ၣ် အတၢ်အိၣ်မူန့ၣ် သးတၢ်ဃူတၢ်ဖိး သးတၢ်သမံဒိၣ်ဒိၣ်မးတကးဒံးဘၣ် တၢ်လၢအိၣ်ဒီးအီၤသ့ၣ်တဖၣ်န့ၣ် အဝဲအဲၣ်ဒိးဟ့ၣ်က့ၤတၢ်စ့ၢ်ကီးန့ၣ်လီၤ. တဘျီခါဒုး ဖဲလၢတထံၣ်လိာ်ဒီးကစၢ်ယ့ၣ်ၡူးခရံာ်ဒုးလၢယဂီၢ်လီၤ. လၢယဂီၢ်လီၤ, ယၤယၤလီၤ. ဘၣ်ဆၣ်သနာ်က့ တုၤမ့ၢ်ထံၣ်လိာ်သးဒီးကစၢ်ယ့ၣ်ၡူးခရံာ်တဘျီဃီန့ၣ် တမ့ၢ်ဒ်လဲၣ်, အဝဲတၢ်အိၣ်မူ ဆဲးကွံာ်သးန့ၣ်လီၤ. ဆဲးကွံာ်သးန့ၣ်လီၤ. ဒီးဒ်န့ၣ်အသိး မ့ၢ်ကွၢ်ကဒါအံၤဖဲ လံာ်လူၤကၣ်အဆၢဒိၣ် 5 အဆၢဖိ 1 တုၤလၢ 5 န့ၣ် အဝဲပကထံၣ်ဘၣ်ဝဲဒၣ် စီၤပ့းတရူးအတၢ်အိၣ်မူလီၤ. စီၤပ့းတရူးအတၢ်အိၣ်မူ ဖဲလၢတထံၣ်လိာ်သးဒီးကစၢ်ယ့ၣ်ၡူးခရံာ်န့ၣ် အဝဲလဲၤဃုအီၣ်ညၣ်သီတနၤကျဲ, ညၣ်တန့ၢ်နီတဘ့ၣ်ဘၣ်. ညၣ်တန့ၢ်နီတဘ့ၣ်တဘျီန့ၣ် အစံးတၢ်ကးအမဲာ်သၣ်လီၤသပှၢ်လီၤ. တၢ်န့ၣ်ဒီး နဃုအီၣ်စှၤအီၤခဲ နအိၣ်ဒီးနဟံၣ်ဖိဃီဖိ နဃုအီၣ်စှၤအီၤန့ၣ်ဒီး နဃုအီၣ်ညၣ်မ့ၢ်န့ၢ်ဘၣ်ဒီး နဟဲက့ၤဆါ နမ့ၢ်ဆါမး နကပှ့ၤဃုသူၣ်ကသးနကိးဘၣ်ဒီး အဝဲကအိၣ်ဒီးတၢ်ဟဲတၢ်ကျဲဒ်န့ၣ်အသိး ဘၣ်ဆၣ်သနာ်က့န့ၣ် စီၤပ့းတရူး အဝဲတၢ်အိၣ်မူ ဃုအီၣ်ညၣ်သီတနၤကျဲညၣ်တန့ၢ်ဘၣ်. ဘၣ်ဆၣ်တုၤမ့ၢ်အဝဲတၢ်အိၣ်မူထံၣ်လိာ်သးဒီးကစၢ်ယ့ၣ်ၡူးခရံာ်တဘျီ ကစၢ်ယ့ၣ်ၡူးခရံာ်တဲဒ်အံၤ, စီၤပ့းတရူး, သုဃီၤနကဘီစိထံယိာ်ပျၢ်လီၤစှၤတက့ၢ်. ဖဲန့ၣ်န့ၣ် အဝဲစံးတဲဝဲဒၣ်ဒ်လဲၣ်န့ၣ်, စၢ်ဧၢ, ပဂုာ်ကျဲးစၢးသီတနၤကျဲညၣ်တန့ၢ်နီတဘ့ၣ်ဘၣ်. အခဲအံၤမ့မ့ၢ်လၢနကလုၢ်ဒီး ပကလဲၤပျၢ်လီၤစှၤ, လဲၤပျၢ်လၢ ပကစံးမးတၢ်သူၣ်ဃဲသးဃဲအကိာ်ပူၤလီၤ. တၢ်သူၣ်တပာ်သးတပာ်အကိာ်ပူၤလီၤ. ဒီးလဲၤပျၢ်လီၤတဘျီဃီန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ ညၣ်န့ၣ်န့ၢ်ဝဲဒၣ်အါအါဂီၢ်ဂီၢ်, တုၤဒၣ်လဲာ် ကဘီခံဘ့ၣ်ဘုၣ်ကလီၤဘျၢလီၤ. ကဘီခံဘ့ၣ်ဘုၣ်ကလီၤဘျၢလီၤ. အဝဲအံၤ မ့ၢ်ဒၣ် စီၤပ့းတရူးအတၢ်အိၣ်မူ, အဝဲတဘျီခါလၢအတၢ်အိၣ်မူတထံၣ်လိာ်သးဒီးကစၢ်ယ့ၣ်ၡူးခရံာ်န့ၣ် အတၢ်အိၣ်မူပိာ်တမျိုး, တုၤမ့ၢ်ထံၣ်လိာ်သးဒီးကစၢ်ယ့ၣ်ၡူးခရံာ်ဝံၤတဘျီဃီန့ၣ် အဝဲအတၢ်အိၣ်မူန့ၣ် တစိတ်ဝင်စားညၣ်လၢၤဘၣ်. ကွၢ်ဒၣ်ကစၢ်ယ့ၣ်ၡူးခရံာ်ဒီး လၢခံန့ၣ် ပိာ်ဝဲဒၣ်ကစၢ်ယ့ၣ်ၡူးခရံာ်အခံန့ၣ်လီၤ. အဃိသတးဒီး တနံၤညါအံၤ, တနံၤညါအံၤပတၢ်အိၣ်မူ ပိာ်လၢကစၢ်ယွၤအဂၢၤပူၤ ပတၢ်ဟဲမၤလၢကစၢ်ယွၤအကလုၢ်ကထါ, တနံၤညါအံၤန့ၣ် ပကထံၣ်လိာ်သးဒီး ကစၢ်ယွၤ, ခီဖျိလၢကစၢ်ယွၤအကလုၢ်ကထါ ကကတိၤတၢ်ဒီးနၤဒီးယၤလီၤ. ကစၢ်ယွၤအကလုၢ်ကထါမ့ၢ်ကတိၤတၢ်ဒီးနၤဒီးယၤ, ကစၢ်ယွၤအကလုၢ်ကထါမ့ၢ်ဘၣ်ဒိပသူၣ်ပသးသ့ၣ်ညါစး ပတၢ်အိၣ်မူန့ၣ် ပကဆဲးလီၤ. တၢ်အိၣ်မူမ့ၢ်ဆဲးန့ၣ် တအိၣ်မူလၢ ပိာ်မုၣ်အတၢ်အိၣ်မူလၢၤဘၣ်, ကလီၤဆီလီၤ. ကလီၤဆီလီၤအဃိသတးဒီး ခဲအံၤန့ၣ် ပဃ့ကညးလၢ ပဝဲသရၣ်ဒိၣ်နီၤ, အဝဲကဟဲဒ့ပှၤတၢ်သးဝံၣ်ဖိတယုၢ်, ဒီးဖဲန့ၣ် ပဝဲကိးဂၤဒဲး ပကဂဲၤဆၢထၢၣ်, ဒီးပကသးဝံၣ်ဒၣ်တၢ်သးဝံၣ်ဖိတယုၢ်အိၣ်လွံၢ်ဆၢ, လွံၢ်ဆၢန့ၣ် အိၣ်ဒီးအဖျၢၣ်အယုၢ်, အိၣ်ဒီးအခီပညီ, အိၣ်ဒီးပကသးဝံၣ်အီၤအါယၤပါယၤ ပခံနံၣ်ကျိသးတၢ်ဂံၢ်တၢ်ဘါလၢထါသးဝံၣ် 363, အခိၣ်တီမ့ၢ်ဝဲဒၣ် သးလဲလိာ်ဆူတၢ်သးဟ့ဆူတၢ်အဲၣ်, သးလဲလိာ်ဆူတၢ်သးဟ့ဆူတၢ်အဲၣ်. ယမ့ၢ်စးတုၤယသ့ၣ်နီၣ်လီၤတဘျီ အခါအိၣ်ဝဲသး, တီထီၣ်စံးယ့ၣ်ၡူး, ယၤခဲလၢာ်နၤနီတစဲး, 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 ဖဲယသးတီထီၣ်စံးယ့ၣ်ၡူး, ယၤခဲလၢာ်နၤနီတစဲး. ဘၣ်ဆၣ်ဃုယၤဒီးယထံၣ်အီၤ, သးပျၢ်ထီၣ်လၢထူလီၤလီၤ, ဒီးယစံးလၢသးဂဲၤဆံကိး, ယၤတနီၤဒီးနၤတနီၤ, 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 ဒီးယစံးလၢသးဂဲၤဆံကိး, ယၤတနီၤဒီးနၤတနီၤ. အတၢ်အဲၣ်ယၤအံၤထီၣ်ပျၢ်ထီၣ်, ဝံသးစူၤကအုက့ၤယၤ, ဒီးလၢသးပီၢ်ယၤယစံးအီၤ, စးလၢယၤဒီးအါလၢနၤ, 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 ဒီးလၢသးပီၢ်ယၤယစံးအီၤ, စးလၢယၤဒီးအါလၢနၤ. ခီန့ၣ်မုၢ်ခီလီၤတၢ်ခီန့ၣ်, ယီၤန့ၣ်ထံအိၣ်လၢပီၣ်လဲၣ်, ယ့ၣ်ၡူးအီၤတၢ်အဲၣ်န့ၣ်လံယၤ, နၤခဲလၢာ်ယၤနီတစဲး, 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 ယ့ၣ်ၡူးအီၤတၢ်အဲၣ်န့ၣ်လံယၤ, နၤခဲလၢာ်ယၤနီတစဲး. တၢ်ဘျုးဒိၣ်မးလီၤ. ဖါသးဝံၣ်ဖိတယုၢ်အံၤန့ၣ် ပှၤကွဲးထါနီၢ်ကစၢ်ဒၣ်ဝဲ ဒီးကွဲးဝဲဒၣ်ဒီးပထံၣ်ကမှံက့ၤ, ပှၤတဂၤအံၤအတၢ်အိၣ်မူန့ၣ်, ဖါသးဝံၣ်တၢတစၢၤအတၢ်အိၣ်မူအခီၣ်ထံးဒုန့ၣ်, ယၤခဲလၢာ်လၢကစၢ်ယွၤအဂီၢ်န့ၣ် နီတစဲးလီၤ. တုၤမ့ၢ်ပှၤတဂၤအံၤအတၢ်အိၣ်မူန့ၣ် ဒိၣ်တုာ်ခိၣ်ပှဲၤလီၤက့ၤ တဆီဘၣ်တဆီ တဆီဘၣ်တဆီတဘျီန့ၣ် တဲဒၣ်, ကစၢ်ယွၤဧၢ, ယၤတနီၤနၤတနီၤ. ဒီးတုၤမ့ၢ်ဒိၣ်တုာ်ခိၣ်ပှဲၤလီၤတစဲးတဘျီဃီန့ၣ်, ကစၢ်ယွၤဧၢ, စးလၢယၤအါလၢနၤ. ဒီးအကတၢၢ်တစဲး တုၤမ့ၢ်ဒိၣ်တုာ်ခိၣ်ပှဲၤက့ၤအီၤန့ၣ် ကစၢ်ယွၤဧၢ, နၤခဲလၢာ်ယၤနီတစဲးလီၤ. အဃိသတးဒီး ဒီပုၢ်ဝဲၢ်သ့ၣ်ဧၢ, တၢ်အိၣ်မူလၢအထံၣ်လိာ်သးဒီးကစၢ်ယ့ၣ်ၡူးခရံာ်န့ၣ် အတၢ်အိၣ်မူန့ၣ် လီၤဆီလီၤ. အဃိသတးဒီးလီၤဆီဒ်လဲၣ်န့ၣ် ဒ်ပကထါသးအဖျၢၣ်အယုၢ်လီၤ. ပှၤတဂၤအံၤတုၤမ့ၢ်ထံၣ်ဘၣ်ကစၢ်ယွၤလၢအတၢ်အိၣ်မူပျဲၢ်ဘၣ်ဝဲလီၤတံၢ်လီၤဆဲးဒိၣ်တုာ်ခိၣ်ပှဲၤန့ၣ်န့ၣ်, ကစၢ်ယွၤဧၢ, နၤခဲလၢာ်ယၤနီတစဲးလီၤ. ဒ်န့ၣ်အသိးလီၤ ခဲအံၤစ့ၢ်ကီးပတၢ်အိၣ်မူဘၣ်နီၤ. ဖိမုၣ်ကိၢ် ပှၤသံတခီပၤတဂၤအံၤ တုၤမ့ၢ်ထံၣ်လိာ်သးဒီးကစၢ်ယ့ၣ်ၡူးခရံာ်တဘျီဃီန့ၣ်, အတၢ်အိၣ်မူန့ၣ် အတွင်းပြဿနာဂ့ၤ အပြင်ပြဿနာမ့ၢ်ဂ့ၤန့ၣ် ဘျါကွံာ်ဝဲဒၣ်ခဲလၢာ်လီၤ. ဒ်န့ၣ်အသိးလီၤ တနံၤညါအံၤ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢကကတိၤတၢ်ဒီးပှၤ, ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢပန့ၢ်သးတၢ်ဒီး လၢပတၢ်အိၣ်မူပကထံၣ်လိာ်သးဒီးကစၢ်, တုၤမ့ၢ်ပတၢ်အိၣ်မူပထံၣ်လိာ်သးဒီးကစၢ်န့ၣ် သ့ၣ်ညါစ့ၢ်ကီး လၢပတၢ်အိၣ်မူန့ၣ် ပကဆဲးကွံာ်ဝဲဒၣ် ဆဲးကွံာ်ဝဲဒၣ်ခဲလၢာ်ကဆံးလီၤ. အဃိသတးဒီးကစၢ်လၢပဘါတဂၤအံၤန့ၣ် အဝဲဟ့ၣ်ပှၤအမၤကဲ တုၤမ့ၢ်တၢ်အိၣ်မူလၢထံၣ်လိာ်သးဒီးကစၢ်ယ့ၣ်ၡူးခရံာ်န့ၣ် အဝဲဟံးန့ၢ်ပှၤအမၤကဲလၢတၢ်အိၣ်မူခဲအံၤတဃၣ်မ့ၢ်ဂ့ၤ, ခဲကတဃၣ်မ့ၢ်ဂ့ၤန့ၣ် အဝဲဟံးန့ၢ်ပှၤအမၤကဲခဲလၢာ်. ထဲဒၣ်တမံၤန့ၣ် ပတၢ်အိၣ်မူန့ၣ် ပကဘၣ်အိၣ်မူဒီး ပကစံးဆၣ်အီၤဒီးပကလဲၤတၢ်, ပကလဲၤတၢ် ပကဘၣ်စံးဆၣ်အီၤ. တဘျီဘျီကန့ၣ် ကစၢ်ယွၤကလုၢ်ကထါန့ၣ်အိၣ်ဒၣ်ပနၢ်ဟူလီၤ, ပနၢ်ဟူလီၤ, ပနၢ်ဟူဒီး ပမူထွဲကစီဒီး ဘၣ်ဆၣ်ပတစံးဆၣ်ဘၣ်. ပကဘၣ်မူထွဲမၤထွဲဒီး ပကဘၣ်စံးဆၣ်ဝဲဒၣ်လီၤတံၢ်လီၤဆဲးလီၤ. ဘၣ်မနုၤအဃိသတးလဲၣ်န့ၣ် အခဲအံၤန့ၣ် ပအိၣ်မူလၢဟီၣ်ခိၣ်တဘ့ၣ် ပအိၣ်မူမးဒံး, ပတၢ်လၢပအိၣ်မူဘၣ်ဆၢကတီၢ်န့ၣ် ပကဘၣ်စံးဆၢကစၢ်ယွၤန့ၣ် ဃ့န့ၢ်ပှၤမူဒါခဲလၢာ်ခဲဆ့လီၤ. တၢ်မူခဲအံၤတဃၣ်မ့ၢ်ဂ့ၤ ခဲကတဃၣ်မ့ၢ်ဂ့ၤန့ၣ် အဝဲဃ့န့ၢ်ပှၤမူဒါလၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိသတးဒီး အဝဲအံၤမ့ၢ်တၢ်အဂ့ၢ်တၢတဘီ လၢပမၤလိန့ၢ်တၢ်လၢ ပှၤသံတခီပၤတဂၤအံၤအအိၣ် ခီဖျိလၢအဝဲတၢ်အိၣ်မူထံၣ်လိာ်သးဒီးကစၢ်ယ့ၣ်ၡူးခရံာ်ဘျါကွံာ်တၢ်အသိးန့ၣ် တဂီၤညါအံၤ ပဝဲနၤဒီးယၤခီဖျိလၢ ပဟဲဒီးပဟ့ၣ်ပဆၢကတီၢ် ပဟဲဒီးပာ်စီဆှံထီၣ်က့ၤပသး ပဟဲဒီးမၤလၢကစၢ်အကလုၢ်ကထါအံၤန့ၣ် အဝဲပတၢ်အိၣ်မူန့ၣ် ပကဒိးန့ၢ်ဘၣ် သးတၢ်ဂံၢ်တၢ်ဘါဒီးပကအိၣ်မူ မၤလီၤကစၢ်လၢခါဆူညါအီၤန့ၣ် မ့ၢ်တၢ်ဂ့ၢ်ဖိ တၢတဘီစ့ၢ်ကီးန့ၣ်လီၤ. ဒီးခဲအံၤန့ၣ် ပထံၣ်န့ၢ် တၢ်မၤလိ တၢ်မၤလိလၢ ပှၤတံၤသကိးလွံၢ်ဂၤအအိၣ်, တံၤသကိးလွံၢ်ဂၤအံၤအအိၣ်န့ၣ် ပမၤလိန့ၢ်တၢ်မနုၤလဲၣ်န့ၣ် အဝဲသ့ၣ်န့ၣ်အိၣ်ဒီး တၢ်သ့ၣ်ညါကစၢ်ယ့ၣ်ၡူးခရံာ်လီၤတံၢ်လီၤဆဲးလီၤ. ဘၣ်မနုၤအဃိ သ့ၣ်ညါကစၢ်ယ့ၣ်ၡူးခရံာ်လီၤတံၢ်လီၤဆဲးလဲၣ်န့ၣ်, မ့ၢ်တသ့ၣ်ညါကစၢ်ယ့ၣ်ၡူးခရံာ်လီၤတံၢ်လီၤဆဲးန့ၣ် တဆၢထီၣ်က့ၤပှၤတံၤသကိးပှၤအံၤဆူကစၢ်ယ့ၣ်ၡူးခရံာ်အအိၣ်ဘၣ်. သ့ၣ်ညါဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်လီၤတံၢ်လီၤဆဲးအဃိသတးဒီး အဝဲသ့ၣ်အတံၤသကိးလွံၢ်ဂၤန့ၣ် လၢတၢ်သးတဖျၢၣ်ဃီ လၢတၢ်ပာ်ဖှိၣ်သး ဒီးဆၢထီၣ်ဝဲဒၣ်, လၢကဆၢထီၣ်ဝဲဒၣ်ဆူကစၢ်ယ့ၣ်ၡူးခရံာ်န့ၣ် တၢ်ကီတၢ်ခဲအိၣ်, ပှၤဂီၢ်မုၢ်န့ၣ်ပှဲၤပှဲၤလီၤ. ဘၣ်ဆၣ်အဝဲသ့ၣ်တဖၣ်အိၣ်လီၤ လဲၤထီၣ်လၢဟံၣ်ဖီခိၣ်ဒီးမၤထူၣ်ဖျိဟံၣ်ခိၣ်ဒူဒီး စၢၤလီၤဝဲဒီးဆၢတုၤဝဲဒၣ်ဆူကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. သ့ၣ်ညါဝဲဒၣ်လၢ ပှၤသံတခီပၤတဂၤအံၤ မ့ၢ်တုၤဆူကစၢ်ယ့ၣ်ၡူးခရံာ်န့ၣ် ကဘျါကွံာ်ဒၣ်သပှၢ်ကတၢၢ် လၢကစၢ်ယ့ၣ်ၡူးခရံာ်အိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤအဃိန့ၣ်လီၤ. အဃိသတးဒီး ခီဖျိတၢ်သ့ၣ်ညါ ကစၢ်ယ့ၣ်ၡူးခရံာ်လီၤတံၢ်လီၤဆဲးလၢပကသ့ၣ်ညါအဂီၢ်န့ၣ် ကျဲဒုးအိၣ်အါမးလီၤ. ကျဲဒုးလၢအကျါန့ၣ် ယအဲၣ်ဒိးတဲဝဲဒၣ်ကျဲဖိသၢဘိမ့ၢ်နီၤ, ကျဲဒုးအိၣ်အါမးလီၤ. လၢအကျါကျဲဖိသၢဘိ တဲတဘိ လၢပကသ့ၣ်ညါကစၢ်ယ့ၣ်ၡူးခရံာ်လီၤတံၢ်လီၤဆဲးအဂီၢ်န့ၣ် အိၣ်ဒၣ် ပကဘၣ်ဖးလံာ်စီဆှံ, ပကဘၣ်သိၣ်လိလံာ်စီဆှံ, ပကဘၣ်မၤလိလံာ်စီဆှံလီၤ. အဝဲအံၤန့ၣ် လံာ်လီၣ်ဖျါအဆၢဒိၣ် 1 အဆၢဖိ 3 န့ၣ် ပှၤလၢအဖး, ပှၤလၢအနၢ်ဟူ, ပှၤလၢအတိၢ်န့ၣ် ကဘၣ်ဆိၣ်ဂ့ၤ. အဝဲလံာ်စီဆှံနဖး အဝဲတဂီၤညါအံၤပဖးအဃိသတးဒီး ပကဘၣ်ဆိၣ်ဂ့ၤ, အဝဲပနၢ်ဟူသတးဒီး ပကဘၣ်ဆိၣ်ဂ့ၤ, ဒီးပတိၢ်န့ၢ်အဃိသတးဒီး ပကဘၣ်ဆိၣ်ဂ့ၤ, ပကဘၣ်တကးဒံးဘၣ် ပဒိကနၣ်အဃိသတးဒီး ပတၢ်အိၣ်မူန့ၣ် တၢ်ဆိၣ်ဂ့ၤန့ၣ်ကဘၣ်ပှၤ, တုၤဒၣ်လဲာ်တၢ်ဆိၣ်ဂ့ၤန့ၣ်ကဘၣ်ပှၤ ကွဲးတံၢ်ကွဲးတံၢ်လီၤန့ၣ် အဝဲ တၢ်အဆိကတၢၢ်ယအဲၣ်ဒိးတဲဝဲဒၣ် တၢ်ဂ့ၢ်ဖိဖဲ 2 စီၤပၤအဆၢဒိၣ် 8, 2 စီၤပၤအဆၢဒိၣ် 8 ဒီးအဆၢဖိ 1 ဒီးတုၤလၢ 6 န့ၣ် အဝဲပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ် ဘၣ်ဃးဒီးတၢ်ဒိကနၣ် ကစၢ်ယွၤအကလုၢ် ဒီးတၢ်အိၣ်မူထဲမၤထွဲဒီးတၢ်လၢအပိာ်ထွဲထီၣ်အခံဘၣ်နီၤ. အဝဲန့ၣ်ပာ်ဖျါထီၣ်တၢ်မနုၤလဲၣ်န့ၣ် ဝံအလံၤၡါ, ဝံအလံၤၡါတဲဘၣ်ဝဲဒၣ် ၡူန့ၣ်မုၣ်, ၡူန့ၣ်မုၣ်ဧၢ, အခဲအံၤ ယကိးဒီးနဟံၣ်ဖိဃီဖိဒီးဟးထီၣ်, ဟးထီၣ်ဒီးလဲၤတၢ်လီၢ်လၢနကလဲၤအိၣ်, ဘၣ်မနုၤအဃိသတးလဲၣ် ခဲအံၤကစၢ်ယွၤကဒုးလီၤဝဲဒၣ်တၢ်သၣ်ဝံၤလီၤဒိ 7 နံၣ်, 7 နံၣ်အဃိသတးဒီး အခဲအံၤန့ၣ် နကဘၣ်ကိးထီၣ်နဟံၣ်ဖိဃီဖိဒီးနကဘၣ်ဟးထီၣ်လီၤ. ဖဲဒ်န့ၣ်ဒီး ၡူန့ၣ်မုၣ်တဂၤအံၤစ့ၢ်ကီးလၢတၢ်ဒိကနၣ်ယွၤအဝံကလုၢ်ဒီးဟးထီၣ်လီၤ. ဟးထီၣ်လဲၤအိၣ်လၢဖလံးစတံးအကီၢ်န့ၣ် 7 နံၣ်, လဲၤအိၣ်ဝဲဒၣ် 7 နံၣ်ပှဲၤထီၣ်ဒီး ဖဲန့ၣ်န့ၣ် အဝဲအိၣ်ဒီးအတၢ်အဲၣ်တၢ်ကွံလၢကဟဲက့ၤထံၣ်လိာ်သးဒီးစီၤပၤ, လၢပယီၤဖိအကျိာ်စ့ၢ်ကီးတဲဒၣ် ကဟဲက့ၤပာ်ဖျါဒီးအပိုင်ဆိုင်မှု, အပိုင်ဆိုင်မှု အတၢ်ထူးတၢ်တီၤ အတၢ်စုလီၢ်ခီၣ်ခိၣ် လၢကဟဲက့ၤထံၣ်လိာ်သးဒီးစီၤပၤလီၤ. ဖဲန့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ် အဝဲဖဲလၢအိၣ်ဒီးတၢ်အဲၣ်တၢ်ကွံအခါန့ၣ် စီၤပၤန့ၣ်ကိးထီၣ်ဝဲဒၣ်မတၤလဲၣ်, စီၤပၤကိးထီၣ်ဝဲဒၣ် စီၤက့ၤဃစံ, စီၤက့ၤဃစံဧၢ, အခဲအံၤန့ၣ် နၤနဘၣ်ထွဲလိာ်သးဒီး ယွၤအဝံ လၢမ့ၢ်နခိၣ်နနၢ်နသရၣ် ဝံအလံၤၡါတဂၤအံၤန့ၣ် မၤတၢ်မနုၤလဲၣ် နကဘၣ်သ့ၣ်ညါန့ၣ်. အဃိသတးတၢ်အဆိကတၢၢ်န့ၣ် ပာ်ဖျါန့ၢ်ယၤ အဝဲအတၢ်မၤတၢ်လီၤလးတမံၤဘၣ်တမံၤ. ဖဲန့ၣ် စီၤက့ၤဃစံစ့ၢ်ကီးလၢ တၢ်ပာ်ဖျါထီၣ်က့ၤတမံၤဘၣ်တမံၤ တမံၤဘၣ်တမံၤဒီး ပာ်ဖျါထီၣ်ဒ် စီၤပၤဧၢ, ယွၤအဝံဝံအလံၤၡါ, ယသရၣ်ယခိၣ်နၢ်တဂၤအံၤန့ၣ် မၤတၢ်လီၤလး တမံၤဘၣ်တမံၤတမံၤ, တုၤဒၣ်လဲာ်အဝဲပာ်ဖျါထီၣ်ဝဲဒၣ် ဝံတဂၤအံၤန့ၣ် ဘါထုကဖၣ်တုၤဒၣ်လဲာ်ပှၤသံဒၣ်န့ၣ် မူထီၣ်က့ၤလီၤ. အဝဲပာ်ဖျါထီၣ်ဝဲဒၣ်ဒ်န့ၣ်ဒီး ဃၣ်သးလၢအလီၢ်ခံဒီး ဖဲန့ၣ်ထံၣ်ဝဲဒၣ်မတၤလဲၣ်န့ၣ် ၡူန့ၣ်မုၣ်တဂၤဟဲကတုၤဝဲဒၣ်ဖဲန့ၣ်, ဟဲကတုၤတဘျီဃီန့ၣ် ကွဲးတံၢ်လီၤန့ၣ်လီၤ. ကွဲးတံၢ်ဖဲန့ၣ်တဘျီဃီန့ၣ် စီၤက့ၤဃစံတဲဘၣ်စီၤပၤဧၢ, အခဲအံၤယပာ်ဖျါန့ၢ်နၤ, ဝံဘၣ်ထံပှၤ ပှၤသံဒၣ်လဲာ်မူထီၣ် နမ့ၢ်တနာ်န့ၣ်သုကွၢ်ရၤ ပိာ်မုၣ်တဂၤအံၤန့ၣ်. ဒီးဖဲန့ၣ်ပိာ်မုၣ်တဂၤဟဲကတုၤတဘျီဃီန့ၣ် စီၤပၤတဲဒ် ဟဲနုာ်လီၤဒ်ဖဲန့ၣ်တဘျီဃီန့ၣ် အဝဲဟဲနုာ်လီၤဒီး စီၤပၤသုကွၢ်, ကဲ, ၡူန့ၣ်မုၣ်ဧၢ, ပမ့ၢ်ကဲစီၤက့ၤဃစံတဲဘၣ်ပှၤတၢ်ဂ့ၢ်တၢ်ကျိၤ မ့ၢ်ဧါတမ့ၢ်ဧါ လီၤတံၢ်ဧါတလီၤတံၢ်ဧါ. မ့ၢ်စီၤပၤဧၢ, ဘၣ်မနုၤဃိလဲၣ်န့ၣ် ဖဲန့ၣ်အဝဲပာ်ဖျါထီၣ်အတၢ်ဂ့ၢ်တၢ်ကျိၤလီၤ. ခံန့ၣ်, ယဲစ့ၢ်ကီး, ယအဲၣ်ဒိးပာ်ဖျါထီၣ်နၤမ့ၢ်ဒၣ်ဒ်လီၤ. တချုးတၢ်သၣ်ဝံၤလီၤဒိအိၣ်ထီၣ်လၢထံကီၢ်လၢယအိၣ်ဆိန့ၣ်, တၢ်ဆိဒီးဝံအလံၤၡါဟဲဆူယအိၣ်ဒီးတဲဘၣ်ယၤ ကိးထီၣ်နဟံၣ်ဖိဃီဖိဒီးဟးထီၣ်, ဖဲန့ၣ်န့ၣ် ယဟးထီၣ်ဒီးယလဲၤဆူဖလံးစတံးအကီၢ် ယလဲၤအိၣ်ဖဲန့ၣ် 7 နံၣ်, ပှဲၤထီၣ်ဒီးအခဲအံၤန့ၣ် ယအိၣ်ဒီးတၢ်ဂ့ၢ်တၢ်ကျိၤလၢ ယကဟဲက့ၤပာ်ဖျါထီၣ်က့ၤ ယပိုင်ဆိုင်မှုလၢအဘၣ်ထွဲဒီးယၤန့ၣ်, ယအိၣ်ဒီးတၢ်ဂ့ၢ်တၢ်ကျိၤလၢ ယကဟဲက့ၤထံၣ်လိာ်သးနၤလီၤ. ဒီးဖဲန့ၣ်တဘျီဃီန့ၣ်, အဝဲစံးတဲဒီးဒ်, ဖိမုၣ်ကဲစီၤက့ၤဃစံတဲဘၣ်ပှၤနၤ, ဖိလၢအသံဒီးဝံဘါထုကဖၣ်မူထီၣ်န့ၣ် အဝဲမ့ၢ်ဒၣ်ယဖိခွါလီၤ. ကွၢ်တံၢ်တဘျီဃီလီၤ. ဖဲန့ၣ်တဘျီဃီန့ၣ်, ကစၢ်န့ၣ် စီၤပၤနၢ်ဟူဝဲတဘျီကိးဝဲဒၣ်အပဒိၣ်အပှၤသ့ၣ်တဖၣ်, ကဲ, ယပဒိၣ်ပှၤသ့ၣ်တဖၣ်ဧၢ, ခဲအံၤန့ၣ်မး, တၢ်လၢအဘၣ်ထွဲလိာ်သးဒီး ပိာ်မုၣ်တဂၤအံၤ အပိုင်ဆိုင်မှုခဲလၢာ်ခဲဆ့န့ၣ် က့ၤဟ့ၣ်က့ၤအီၤတက့ၢ်. ကွၢ်တံၢ်လီၤ. တၢ်လၢယအဲၣ်ဒိးတဲလၢတၢ်ဂ့ၢ်တမံၤအဖီခိၣ်န့ၣ်, အဝဲအံၤန့ၣ် ခီဖျိလၢ ပိာ်မုၣ်တဂၤအံၤဒိကနၣ်ကစၢ်ယွၤအကလုၢ် မူထွဲမၤထွဲဝဲဒၣ်ဒီး ဆုံးရှုံးမှုတအိၣ်ဘၣ်, ဆုတ်ယုတ်မှုတအိၣ်ဘၣ်, တၢ်လၢအလဲၤကွံာ်ခဲလၢာ် ကစၢ်က့ၤကတဲာ်န့ၢ်အီၤကွၢ်တံၢ်အသိးန့ၣ်, တနံၤညါအံၤ, ဒီးပခရံာ်တၢ်အိၣ်ဖှိၣ်လံာ်ပျၢၤဘီၣ်သ့ၣ်တဖၣ် ခဲစ့ၢ်ကီး နကစၢ်ယွၤကတဲာ်ကတီၤတၢ်, လၢတၢ်အိၣ်ဖှိၣ်တဖုညါအံၤန့ၣ် ကစၢ်ယွၤကတဲာ်ကတီၤတၢ်ခိၣ်နၢ်တစိၤဘၣ်တစိၤ, အခဲကစၢ်ယွၤကတဲာ်ကတီၤန့ၣ် ခိၣ်နၢ်လၢမ့ၢ်ပသရၣ်ဒိၣ်ဒီးသရၣ်သမါသ့ၣ်တဖၣ်, ကစၢ်ယွၤပာ်လီၤသုခၢၣ်စးလၢအဝဲသ့ၣ်ဘၣ်တဲဝဲဒၣ်ကစၢ်ယွၤအကလုၢ်ကထါ, အဃိသတးပဒိကနၣ်ပခိၣ်ပနၢ်ပသရၣ်သမါကလုၢ်, အဃိသတးဒီးပတၢ်အိၣ်မူန့ၣ် ဆုံးရှုံးမှုတအိၣ်ဘၣ်. တၢ်လၢတၢ်အိၣ်ဖှိၣ်သရၣ်ကိးဂၤဒဲးဆှၢတၢ်လၢအတၢ်အိၣ်ဖှိၣ်သ့ၣ်တဖၣ်န့ၣ် ကအိၣ်မူလၢတၢ်အဲၣ်ယွၤပျံၤယွၤတၢ်ဘၣ်ဆိၣ်ဂ့ၤအကျဲခဲလၢာ်န့ၣ် သိၣ်လိဝဲလီၤ. အဃိသတးဒီး အဝဲအံၤန့ၣ် မ့ၢ်တၢ်ဆိၣ်ဂ့ၤဖးဒိၣ် တနံၤညါအံၤဒၣ်လဲာ်န့ၣ် ပဟ့ၣ်ပဆၢကတီၢ် ပဟဲဒီးပာ်စီဆှံထီၣ်က့ၤသး ပဒိကနၣ်ကစၢ်အကလုၢ်ကထါသး ဆုံးရှုံးမှုတအိၣ်ဘၣ်. ဘၣ်မနုၤအဃိသတးလဲၣ်န့ၣ်ဒီး အါဒၣ်တက့ၢ်န့ၣ် ယမ့ၢ်ဟး တၢ်အိၣ်ဖှိၣ်ဖိခဲန့ၣ် ပှၤပတအိၣ်ဘၣ်လၢပသဝီန့ၣ် နတအိၣ်ဘၣ်လၢနသဝီဘၣ် နဟံၣ် နတအိၣ်ဘၣ်လၢနဟံၣ်ဘၣ်. အခဲန့ၣ်နဟးထီၣ်န့ၣ် ဒ်သိးဖိမုၣ်ကဲၡူန့ၣ်မုၢ်န့ၣ် ဘၣ်ဟးထီၣ် 7 နံၣ် အခဲန့ၣ် ပဟးထီၣ်ပကဘၣ်က့ၤအိၣ် ပှဲၤနံၣ်ပှဲၤလါမး ပကက့ၤဆူပဟံၣ် ဘၣ်ပတသ့ၣ်ညါဒီး ဘၣ်ဆၣ်ယတဲဘၣ်တၢ်အိၣ်ဖှိၣ်တဘၣ်စ့ၢ်တၢ်ကးတဂ့ၤ တဘၣ်စ့ၢ်အကတီၢ်မ့ၢ်ဘၣ်န့ၣ်ဘၣ် ကစၢ်ယွၤကကတဲာ်ကတီၤတၢ်န့ၣ်ကွၢ်တံၢ်လီၤ. တၢ်ဆိၣ်ဂ့ၤန့ၣ် ကဟဲက့ၤဘၣ်ပှၤကွၢ်တံၢ် တုၤဒၣ်လဲာ်ပတၢ်အိၣ်မူန့ၣ် ပကကမၢကမၣ်လီၤ. ခဲန့ၣ်ပတၢ်ဘါယွၤကၠိမဲာ်အူမံအီၣ်ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် ကကတဲာ်ကတီၤတၢ်ဘါကၠိဂ့ၤန့ၢ်အလီၢ် လၢပကဒိးန့ၢ်ဘၣ်ဝဲ ဒီးယၤဒုးယဟးဟ့ၣ်ဘၣ်ဒ်န့ၣ်လီၤ. အဃိသတးဒီး တၢ်လၢပမၤလိန့ၢ်တၢ် တနံၤညါအံၤတၢ်သ့ၣ်ညါ ကစၢ်ယွၤလီၤတံၢ်လီၤဆဲးန့ၣ်အိၣ်ဒၣ်လၢ ခီဖျိ တၢ်မၤလိကစၢ်ယွၤကလုၢ်ကထါ တၢ်ဖးကစၢ်ယွၤကလုၢ်ကထါ တၢ်အိၣ်မူဒ်ကစၢ်ယွၤကလုၢ်ကထါတဲဘၣ်ဘၣ်န့ၣ် အဝဲအံၤန့ၣ်ပတၢ်အိၣ်မူန့ၣ် ပကသ့ၣ်ညါအါထီၣ်ယွၤနီၢ်နီၢ်န့ၣ်လီၤ. အဝဲတၢ်ကတၢၢ်တဘီ လၢပကတၢ်သ့ၣ်ညါကစၢ်ယွၤလီၤတံၢ်လီၤဆဲး ခံဘီတဘီန့ၣ် ပကသ့ၣ်ညါခီဖျိသ့လၢ တၢ်ထုကဖၣ်အဃိလီၤ. တၢ်ထုကဖၣ် အဝဲအံၤန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်လၢတၢ်ကီတၢ်ခဲအကတီၢ်အံၤန့ၣ်မ့ၢ် ပဟ့ၣ်ပဆၢကတီၢ်သံသး လၢပကဟဲဒီးပာ်စီဆှံထီၣ်က့ၤသး ပဘါထုကဖၣ်န့ၣ် အဝဲအံၤမ့ၢ်တၢ်ဆိၣ်ဂ့ၤဖးဒိၣ်, တၢ်ဆိၣ်ဂ့ၤဖးဒိၣ် ယဲစ့ၢ်ကီးယသးခုဒိၣ်မး, ဘၣ်မနုၤအဃိသတးလဲၣ်န့ၣ်ဒီး မ့တမ့ၢ်လၢကစၢ်ယွၤကတဲာ်ကတီၤတၢ်တၢ်ရဲၣ်တၢ်ကျဲၤဒ်အံၤန့ၣ် တမ့ၢ်ယဟဲက့ၤဒီး အကစၢ်ယွၤကတဲာ်ကတီၤတၢ်ရဲၣ်တၢ်ကျဲၤအဃိသတးဒီး ယဟဲပာ်ဖှိၣ်သးဒီးပကဘါထုကဖၣ်ဘၣ်, အိၣ်ဒီးတၢ်သးတဖျၢၣ်ဃီ လၢတၢ်ထုကဖၣ်အဃိန့ၣ် အဝဲအံၤန့ၣ် ပကသ့ၣ်ညါ လီၤတံၢ်ကစၢ်ယွၤ ဘၣ်မနုၤသတးလဲၣ်န့ၣ်ဒီး တၢ်ကတိၤလုၢ်ဒိၣ်ပှ့ၤဒိၣ်တဘီတဲဒၣ်ဒ်အံၤ, အအောင်မြင်ဆုံးရဲ့ လျှို့ဝှက်ချက်က ဆုတောင်းခြင်းပဲ၊ ကျဆုံးခြင်းရဲ့ လျှို့ဝှက်ချက်ကလည်း ဆုမတောင်းခြင်းပဲ. နတၢ်အိၣ်မူ လၢနကဒိၣ်ထီၣ်ထီဝဲ ဂုၤထီၣ်ပသီထီၣ်န့ၣ် တၢ်အခွဲးတခါန့ၣ် နကသ့ၣ်ညါကစၢ်ယွၤလီၤတံၢ်လီၤဆဲးန့ၣ်မ့ၢ်ဒၣ်တၢ်ထုကဖၣ်လီၤ. လၢတၢ်ထုကဖၣ်အဃိန့ၣ်ဒီး သရၣ်ဖးဒိၣ်တဂၤဘၣ်တဂၤအဝဲသ့ၣ်အုၣ်သး ဒီးယဖးဘၣ်ဝဲဒၣ် သရၣ်ဖးဒိၣ် George Muller စံးဝဲဒၣ်ဒ်အံၤ, တၢ်လၢမုၣ်ကီၤလံၢ်န့ၣ် တပျံၤပှၤအိၣ်ဒီး degree တၢ်လီၢ်တၢ်လၤ doctor ဘွဲ့သ့ၣ်တဖၣ်ဘၣ်. မုၣ်ကီၤလံၢ်န့ၣ်ပျံၤတၢ် တၢ်ထုကဖၣ်လီၤ. ပထါသးယိၤလၢပသးန့ၣ် ယ့ၣ်ၡူးအပှၤအဂံၢ်စၢ်ကတၢၢ်မ့ၢ်ဘါထုကဖၣ်န့ၣ် မုၣ်ကီၤလံၢ်ဟီၣ်လီၤ. ဒီးပှၤကဘၣ်ကသ့အသီတဂၤလၢမ့ၢ်ဝဲဒၣ် Esther Taylor စံးဝဲဒၣ်ဒ်အံၤ, ပမ့ၢ်မၤတၢ်လၢပဂံၢ်ပဘါန့ၣ်မ့ၢ်ဒၣ်ပမၤတၢ်လီၤ. ပမ့ၢ်ဘါထုကဖၣ်ဒီးမၤတၢ်န့ၣ် ကစၢ်ယွၤမၤတၢ် လၢတၢ်ထုကဖၣ်, လၢတၢ်ထုကဖၣ်အဃိန့ၣ် ပအိၣ်ဒီးတၢ်အုၣ်သး ပသ့ၣ်ညါကစၢ်ယွၤအတၢ်မၤတၢ်လီၤလး, ပသ့ၣ်ညါကစၢ်ယွၤလီၤတံၢ်လီၤဆဲး လၢတၢ်ထုကဖၣ်အဃိန့ၣ် ယဖးဘၣ်ဝဲဒၣ် သရၣ်ဖးဒိၣ် Doctor Livingstone ဂ့ၤဘၣ် သရၣ်ဖးဒိၣ်တဂၤအံၤန့ၣ် အဝဲမ့ၢ်သရၣ်ဖးဒိၣ် doctor တၢ်လၢ doctor န့ၣ် နမ့ၢ်ကွၢ်နကွၢ်ပှၤဆူးပှၤဆါန့ၣ် လၢနဂီၢ်န့ၣ် ကျိၣ်စ့န့ၣ် special လီၤ. ဘၣ်မနုၤယတဲဒ်လဲၣ် ဖဲလၢယသွံဒိထီၣ်လၢအပူၤကွံာ် ယဟဲဒီးပျဲသးလၢ န့ၣ်သီသံခိၣ်န့ၣ် ကသံၣ်သရၣ်န့ၣ်အိၣ်ဒၣ် တူၢ်ကွၢ်ယၤနဘၣ်မနုၤလဲၣ် ယတဲသွံၣ်ထီၣ် ဒီးပဘဲဝဲဆဲးန့ၣ်အသွံၣ် ဒီးဟ့ၣ်လၢအသွံၣ်တဘျီဃီန့ၣ် တသ့ တကလီၢ်လီၤ. ယဆိကမိၣ် ကသံၣ်သရၣ်လၢမ့ၢ် Doctor Livingstone န့ၣ် ကသံၣ်သရၣ်ဖးဒိၣ်တဂၤ ပှၤကဘၣ်ကူၣ်သ့ဒီး အဝဲမ့ၢ်မၤအီၣ်တၢ်ဖံးတၢ်မၤအံၤန့ၣ် န့ၣ်လီၤန့ၣ် ဘၣ်ဆၣ်အဝဲန့ၣ်လၢတၢ်အဲၣ်ဘၣ်ကစၢ်ယွၤန့ၣ် လဲၤလၢ Africa အထံကီၢ်ဒီးလဲၤဟ့ၣ်လီၤသးလၢတၢ်သးခုကစီၣ်တၢ်ဖံးတၢ်မၤ လဲၤဟ့ၣ်လီၤသးတူၢ်ဆါခီၣ်ဆါသး ဒ်လဲၣ်ဒီးနလဲၤမၤတၢ်သးခုကစီၣ်လၢပှၤ Africa ဖိသ့ၣ်တဖၣ်အသိးကျါန့ၣ် ပှၤရဲၣ်ပှၤစၢၤတဖုန့ၣ် ခီဖျိတဘၣ်အသးလၢသရၣ်တဂၤအံၤ ဟဲမၤတၢ်သးခုကစီၣ်ဒီး သးကဟဲမၤသံဝံၤလီၤ. ဖဲန့ၣ်ပရၢလီၤသရၣ်ဧၢ, တယံာ်ဘၣ်ဒီးပကဟဲမၤသံနၤလီၤ. ဖဲန့ၣ်န့ၣ် သရၣ်တဂၤအံၤန့ၣ် ဖဲလၢနၢ်ဟူဒၣ်တၢ်ကစီၣ်ပာ်ကဟဲမၤသံဒီး အဝဲမၤမနုၤသ့ၣ်လဲၣ် ဆ့ၣ်နီၤဒုးထးဝဲ ဘါထုကဖၣ်လီၤ. ဘါထုကဖၣ်တဲဘၣ်ကစၢ်ယွၤအဂ့ၢ်အကျိၤ လၢပှၤကဟဲမၤသံတဖုညါအဂီၢ်စ့ၢ် အဝဲဘါထုကဖၣ်လီၤ. ဘါထုကဖၣ်ဒီးအးလီၤက့ၤသးလီၤ. ဖဲန့ၣ်န့ၣ် ပှၤရဲၣ်ပှၤစၢၤတဖုန့ၣ် လၢကဟဲမၤသံန့ၣ်ဟဲလီၤ. ဟဲတဘျီဃီန့ၣ် သးကနုာ်ဒၣ်လၢသရၣ်တဂၤအံၤအကရၢၢ်ကဝဲနုာ်လီၤတနံၤဘၣ်. နုာ်လီၤတနံၤထံၣ်ဝဲဒၣ်တၢ်မနုၤလဲၣ်န့ၣ် ကလူး 39 ယၤန့ၣ် ဝးတဂၤဃံၤတဘျီဃီန့ၣ် နုာ်လီၤတနံၤဘၣ်. နုာ်လီၤတနံၤတဘျီဃီန့ၣ် ဖဲန့ၣ်န့ၣ် အဝဲသ့ၣ်န့ၣ် ကမၢကမၣ်တုၤဒၣ်လဲာ် အဝဲသ့ၣ်န့ၣ် က့ၤတဘျီဃီန့ၣ် ဃုသ့ၣ်ညါဝဲဒၣ် သရၣ်တဂၤအံၤမၤတၢ်မနုၤတၢ်မၤလဲၣ်. သရၣ်တဂၤအံၤ ဘါကစၢ်မ့ၢ်ကစၢ်ဒ်လဲၣ်တဂၤလဲၣ်. ဒီးဖဲန့ၣ်တဘျီဃီန့ၣ် အဝဲသ့ၣ်ဃုသ့ၣ်ညါတဘျီန့ၣ် သရၣ်တဂၤအံၤမၤတၢ်သးခုကစီၣ်တၢ်ဖံးတၢ်မၤ, သရၣ်တဂၤအံၤ ကစၢ်ယွၤလၢအဘါတဂၤအံၤန့ၣ် အဝဲနာ်ဝဲဒၣ်, ဒီးသရၣ်တဂၤအံၤန့ၣ်မ့ၢ်ဒၣ်ပှၤမၤတၢ်သးခုကစီၣ်တၢ်ဖံးတၢ်မၤယိယိဒၣ်လၢတၢ်အဲၣ်ဘၣ်သးသမူလီၤ. ဖဲန့ၣ်တဘျီန့ၣ် ပှၤရဲၣ်ပှၤစၢၤတဖုအံၤန့ၣ် တုၤမ့ၢ်ဃုသ့ၣ်ညါသရၣ်အဂ့ၢ်လီၤတံၢ်လီၤဆဲးတဘျီန့ၣ် ဆံနံၣ်တီၢ်ပူၤန့ၣ် အတၢ်အိၣ်မူဆီတလဲကွံာ်သးလီၤ. အတၢ်အိၣ်မူဆီတလဲကွံာ်အသးတဘျီဃီန့ၣ် ဖဲန့ၣ်န့ၣ် ဆံနံၣ်ပှဲၤထီၣ်တဘျီန့ၣ် ထံၣ်လိာ်သးဒီးသရၣ်ဖးဒိၣ် Doctor Livingstone လီၤ. ထံၣ်လိာ်သးတဘျီ သရၣ်ဖးဒိၣ်တဂၤအံၤတဲဒ်အံၤ, တမ့ၢ်ဘၣ်, တဘျီဃီ ယနၢ်ဟူယသ့ၣ်ညါလၢသုကဟဲမၤသံယၤတမ့ၢ်, မ့ၢ်သရၣ်ဧၢ, ပကဟဲမၤသံနၤန့ၣ် ပဟဲလံ, ပကမၤသံနၤန့ၣ် ပကဟဲန့ၣ် ပနုာ်လီၤလၢနဟံၣ်ကရၢၢ်ပူၤတန့ၢ်ဘၣ်. ဖဲန့ၣ်န့ၣ် ကလူး 39 ယၤန့ၣ် ဝးတဂၤန့ၣ်ဟံၣ်, ပနုာ်လီၤတန့ၢ်ဘၣ်အဃိသတးဒီး ပက့ၤ ဒီးပဃုသ့ၣ်ညါနဂ့ၢ်နကျိၤ, ပဃုသ့ၣ်ညါကစၢ်လၢနဘါတဂၤအံၤဒီး အခဲန့ၣ် ပတၢ်အိၣ်မူ ပဆီတလဲကွံာ်သးလံ. ဒီးတၢ်ဂ့ၢ်တၢ်ကျိၤအံၤန့ၣ် သရၣ်ဖးဒိၣ် Doctor Livingstone န့ၣ် ဒိးန့ၢ်ဘၣ်တၢ်ခွဲးတၢ်ယာ်လၢကစံးဆၢတၢ်အိၣ်ဖှိၣ်လၢမုၢ်ထူၣ်တၢ်ဘါကစံၣ်တဲၤတဲလီၤတၢ်. အဝဲက့ၤတဘျီဃီန့ၣ် စံၣ်တဲၤလၢတၢ်အုၣ်သးလၢတၢ်လဲၤခီဖျိအံၤန့ၣ် အုၣ်သးဝံၤဒီးလၢတၢ်အိၣ်ဖှိၣ်ကိးပူၤန့ၣ် မိၢ်ဖံလုၢ်ဒိၣ်ပှ့ၤဒိၣ်လၢအိၣ်ဒီးအတၢ်ကွဲးနီၣ်ကွၢ်ဃါတဂၤအံၤန့ၣ်ဒီး ဟဲဆူသရၣ်တဂၤအံၤ, သရၣ်ဧၢ, ဖိမုၣ်ကဲနအုၣ်နသး နံၣ်သီအဆၢကတီၢ် နတိၢ်နီၣ်ဘၣ်, တဲယတိၢ်နီၣ်ဘၣ်န့ၣ် ဖဲန့ၣ်အဝဲတဲဘၣ်ပျး, တဲဘၣ်ပျးတဘျီဃီန့ၣ် မိၢ်တဂၤအံၤစ့ၢ်ကီးလၢတၢ်အိၣ်ဖှိၣ်ကိးန့ၣ် မ့ၢ်ပှၤတဂၤလၢအိၣ်ဒီးတၢ်ကွဲးနီၣ်ကွၢ်ဃါဒီး ဟဲက့ၤဒီးလၢ်ဝဲဒၣ်အတၢ်ကွဲးနီၣ်ကွၢ်ဃါအလံာ် တခါတခါဖဲန့ၣ်ထံၣ်ဝဲဒၣ်လီၤ. ဖိမုၣ်ကဲနံၣ်သီနၣ်ရံၣ်အဆၢကတီၢ်လၢသရၣ်တူၢ်သးတဲဘၣ်ပျးအီၤန့ၣ် ဟဲက့ၤကွၢ်လၢတၢ်ကွဲးနီၣ်ကိးပူၤန့ၣ် ဖဲလၢတၢ်အိၣ်ဖှိၣ်ဖိသ့ၣ်တဖၣ် နၢ်ဟူဝဲဒၣ် လၢသရၣ်ဖးဒိၣ် Doctor Livingstone ပှၤကဟဲမၤသံန့ၣ် တၢ်အိၣ်ဖှိၣ်ဖိ 39 ယၤ ဘါထုကဖၣ်လၢအဂီၢ် special လီၤ. ဘါထုကဖၣ်လၢအဂီၢ် special အဃိသတးဒီး ဖဲန့ၣ်န့ၣ် ကစၢ်ယွၤမၤတၢ်လီၤလီၤလီၤလး, ကစၢ်ယွၤမၤတၢ်လီၤလီၤလီၤတုၤဒၣ်လဲာ် ပှၤရဲၣ်ပှၤစၢၤလၢ ကဟဲမၤသံတၢ်ဒၣ်န့ၣ် အတၢ်အိၣ်မူန့ၣ် ဆဲးကွံာ်သးန့ၣ်လီၤ. အဃိသတးလၢ တၢ်ထုကဖၣ်အဃိန့ၣ် တၢ်သ့ၣ်ညါကစၢ်ယွၤအလီၤတံၢ်လီၤဆဲးန့ၣ် အိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးလၢပကသ့ၣ်ညါ ကစၢ်ယွၤလီၤတံၢ်လီၤဆဲးအဂီၢ်န့ၣ် အဝဲတၢ်ထုကဖၣ်စ့ၢ်ကီးမ့ၢ်တၢ်လၢအကါဒိၣ်ဒိၣ်မးန့ၣ်လီၤ. သၢဘီတဘီ လၢပကသ့ၣ်ညါကစၢ်ယွၤလီၤတံၢ်လီၤဆဲးအဂီၢ်န့ၣ် ကိးမုၢ်နံၤနဘၣ်လဲၤတၢ်ဒီးအီၤလီၤ. ကိးမုၢ်နံၤနဘၣ်လဲၤတၢ်ဒီးအီၤ. အခဲအံၤပတဲကိးမုၢ်နံၤပကဘၣ်လဲၤတၢ်ဒီးအီၤဒီး ယဖးဘၣ်ဒၣ် Mother Teresa အတၢ်ကတိၤလုၢ်ဒိၣ်ပှ့ၤဒိၣ်, စးထီၣ်နမုၢ်နံၤဒီးယွၤ, လဲၤတၢ်ဒီးယွၤ, ဒီးမၤကတၢၢ်ဒီးယွၤ. ဒီးဒ်န့ၣ်အသိး တၢ်ကတိၤလုၢ်ဒိၣ်ပှ့ၤဒိၣ်တဘီတဲဒၣ်ဒ်အံၤ, ထာဝရဘုရားနဲ့စ ထာဝရဘုရားနဲ့ဆုံး အသက်တာမှာ ဘယ်တော့မှ မရှုံးဘူး. အဃိသတးတၢ်အိၣ်မူလၢအစးထီၣ်ဒီးကစၢ်ယွၤ လဲၤတၢ်ဒီးကစၢ် တၢ်အိၣ်မူအရှုံးတအိၣ်ဘၣ်. တၢ်အိၣ်မူအရှုံးတအိၣ်ဘၣ်. ဒီးတၢ်ကတိၤလုၢ်ဒိၣ်ပှ့ၤဒိၣ်အသီတဖျၢၣ်တဲဝဲဒၣ်ဒ်အံၤ, ဘဝမှာတဲ့ အောင်မြင်သောသူဖြစ်ဖို့ရန်အတွက်တဲ့ good idea နဲ့မသွားနဲ့တဲ့ God idea နဲ့သွားပါ. ပတၢ်အိၣ်မူလၢပကမၤနၢၤတၢ်အဂီၢ် ပကဒိၣ်ထီၣ်ထီထီၣ် ဂုၤထီၣ်ပသီထီၣ်အဂီၢ်န့ၣ် တဘၣ်လဲၤတၢ်လၢပတၢ်ကူၣ်တၢ်စိစမီတၢ်ရဲၣ်တၢ်ကျဲၤတဂ့ၤ, လဲၤတၢ်ဒ်ကစၢ်ယွၤ. အဃိသတးတနံၤညါအံၤခဲအံၤန့ၣ် ပတၢ်အိၣ်ဖှိၣ်လံာ်ပျၢၤဘီၣ်သ့ၣ်တဖၣ် သးခုဒိၣ်မး တနံၤညါအံၤ ပကစးထီၣ် ပကလဲၤတၢ်တလါဘၣ်တလါ တရီသီဘၣ်သီန့ၣ် ပကလဲၤတၢ်ဒ်ကစၢ်ယွၤအကလုၢ်ကထါဟ့ၣ်ကူၣ်ပှၤ, ကစၢ်ယွၤကလုၢ်ကထါနဲၣ်ပှၤ, အန့ၣ်ပတၢ်အိၣ်မူအရှုံးတအိၣ်ဘၣ်. ဒီးတၢ်ကတိၤလုၢ်ဒိၣ်ပှ့ၤဒိၣ်တဘီတဲဒၣ်ဒ်အံၤ, ထာဝရဘုရားနဲ့သွားမယ်ဆိုရင်တဲ့, လရာပင်ဟာထိုတရံးလျှံထွက်မယ်တဲ့။ ငါနဲ့သွားမယ်ဆိုရင်တော့ လရာပင်ဟာထိုချာလျှံထွက်မယ်။ လျှံတော့မှ ရိုးရိုးတမ မောပြီးတော့မှ လျှံထွက်မယ်။ အဃိဒၣ်ဒီပုၢ်ဝဲၢ်သ့ၣ်ဧၢ, ပတၢ်အိၣ်မူ လၢပသ့ၣ်ညါကစၢ်ယွၤလီၤတံၢ်လီၤဆဲးန့ၣ် ပကဘၣ်လဲၤတၢ်ဒီးကစၢ်ယွၤန့ၣ်လီၤ. တၢ်လဲၤတၢ်ဒီးကစၢ်ယွၤန့ၣ် တၢ်ကီတၢ်ခဲတအိၣ်ဒုတမ့ၢ် တၢ်ကီတၢ်ခဲအိၣ်, လၢတၢ်လဲၤတၢ်ဒီးကစၢ်ယွၤအဃိသတးဒီး ယအဲၣ်ဒိးအုၣ်ယသး မ့ၢ်ဒၣ်ဒ်လီၤ. ဖဲလၢန့ၣ် ယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်အဆိကတၢၢ်တဝီ လၢယယီၤဖးကွၢ်ယၤလၢဘီကီးလၢယကလဲၤတၢ်န့ၣ် ဖဲန့ၣ်န့ၣ် အဝဲကဘီယူၤလဲၤမးန့ၣ် ဟ့ၣ်ယၤလၢစ့ခဲန့ၣ်ကစံးလီၤ. ဒီးဖဲန့ၣ်တမ့ၢ်တဲလၢပူၤဒီး ယလဲၤဖၠးကဘီယူၤလဲၤမးလီၤ. ဖၠးကဘီယူၤလဲၤမးဝံၤဒီး ကဘီယူၤ ပှၤဆါကဘီယူၤလဲၤမးန့ၣ်တဲသရၣ်ဧၢ, နမ့ၢ်ကလဲၤဒုး နကဘၣ်လဲၤစိာ် ၡိမၢနံၤဃုပီၢ်, ၡိမၢနံၤဃုပီၢ်, ဖဲန့ၣ်န့ၣ် တၢ်နတလဲၤတုၤဘီကီးနီတဘျီဘၣ်. လၢယဂီၢ်န့ၣ် ၡိမၢနံၤမနုၤလဲၣ်မး ယတသ့ၣ်ညါဘၣ်. ဖဲန့ၣ်တဘျီဃီန့ၣ် ယပာ်လီၤသး, ပှၤမ့ၢ်သံကွၢ်ယၤ ၡိမၢနံၤန့ၣ် ယကပျဲတၢ်ကစၢ်ယွၤလီၤ ဒီးယကလဲၤလီၤ. ဖဲန့ၣ်န့ၣ် ယပာ်လီၤသးဒီးမ့ၢ်တဲလၢပူၤန့ၣ် 3 နၣ်ရံၣ်, ယကဘၣ်လဲၤဆူကဘီယူၤပျီ, ဒီးလဲၤဆူကဘီယူၤပျီဖဲန့ၣ် အကတၢၢ်ဘၣ်ဒီးလဲၤလီၤ. လဲၤန့ၣ်လၢသးကံၢ်ပူၤန့ၣ် ကစၢ်ယွၤဧၢ, လဲၤတၢ်ဒီးယၤ, အိၣ်ဒီးယၤ, ခဲအံၤဒုး ပှၤမ့ၢ်သံကွၢ်ယၤ ၡိမၢနံၤဒုး ၡိမၢနံၤတအိၣ်ဘၣ် ယကပျဲတၢ်နၤလီၤ ဒီးယလဲၤလီၤ. ယလဲၤမ့ၢ်တဲလၢပူၤန့ၣ် တုၤလၢကဘီယူၤပျီဒီး တၢ်ဆိကတၢၢ်န့ၣ် ပှၤဆဲးက့ၤဝဲဒၣ်ထဲးဘၣ်, လၢက့ၤန့ၣ် ပှၤဆဲးက့ၤထဲးတဘျီ တီၤလီၤတစဲးဝဲဒၣ် ပှၤဟ့ၣ်နၤတဘျီ ဖးဝဲန့ၣ်မးဖံးအီၤ, အစ့ပံၤလံ. ဖဲန့ၣ်တဘျီန့ၣ်ဒီးထဲးလဲၤတသးလံ, ပှၤကညီ, ဖဲန့ၣ်ယကဘၣ်ထီၣ်ဆူ ဒါလ့ၣ်ကါဖီခိၣ်, ယလဲၤတဲ ယမ့ၢ်ထီၣ်လၢဒါလ့ၣ်ကါဖီခိၣ်မ့ၢ် ပှၤကသံကွၢ်ယၤ ၡိမၢနံၤဧါ, ဖဲန့ၣ်တဘျီန့ၣ် သးန့ၣ်ကိၢ်ဃီဒၣ်, ဘၣ်ဆၣ် သးကဘၣ်ထံၣ်ဘၣ်ကစၢ်ဧၢ မၤစၢၤယၤ လဲၤတၢ်ဒီးယၤ, တုၤလၢဒါလ့ၣ်ကါဖီခိၣ်ဒီးထံၣ်ယဲၢ်သ့ၣ်တဖၣ်န့ၣ် တၢ်စံၣ်လီၤတၢ်, တၢ်စံၣ်လီၤတၢ်, တဘျီညါအံၤဒုး ပှၤမ့ၢ်သံကွၢ်ယၤ ၡိမၢနံၤဒုး ယကဘၣ်ပျဲတၢ်ကစၢ်ယွၤလီၤ. ယတၢ်ၡိမၢနံၤမးတပာ် ယလဲၤဒီးဘၣ်ဖဲန့ၣ် ပှၤ passport ဒီးအလဲၤနုာ်လီၤ. ဝံၤတဆီ, ဖဲန့ၣ်အိၣ်လၢအမဲာ်ညါတဆီဒီး အဝဲန့ၣ် ဘၣ်ကွၢ်မဲာ်ချံနီၤ, ပှၤကဘၣ်ကွၢ်မဲာ်ချံတဘျီဖဲန့ၣ်တဘျီန့ၣ် တဘျီညါန့ၣ် လီၤတံၢ်ယၤသ့ ပှၤသံကွၢ်ယၤ ၡိမၢနံၤယၤလၢသးကံၢ်ပူၤန့ၣ် ဘၣ်ဆၣ်ကစၢ်ဧၢ လဲၤတၢ်ဒီးယၤ, ဘါထုကဖၣ်ဒီးမ့ၢ်တဲလၢပူၤန့ၣ် ဝံၤ စ့ပံၤ, စ့ပံၤဒီးဘၣ်ဆၢလဲၤလီၤ. ဘၣ်ဆၢလဲၤမ့ၢ်ဖဲန့ၣ် ယလဲၤထံၣ်လၢတၢ်ဖးယံာ်ဝဲန့ၣ်ထံၣ် ပှၤဘၣ်မၠးထီၣ်ပှၤစု, ပှၤဘၣ်ဘ့ၣ်လီၤကဘၣ်, ပှၤဘၣ်ဘ့ၣ်လီၤခီဖျိ, ကစၢ်ယွၤတဘျီညါအံၤဒုးန့ၣ် မ့ၢ်မၠးထီၣ်စု မၠးထီၣ်န့ၣ် ဘ့ၣ်လီၤကဘၣ်တၢ်ခဲန့ၣ် ပှၤသံကွၢ်ယၤ ၡိမၢနံၤလီၤတံၢ်ယၤ ယဘါထုကစၢ်ယွၤမၤစၢၤယၤ, လဲၤတၢ်ဒီးယၤ, ပှၤမ့ၢ်သံကွၢ် ၡိမၢနံၤ ၡိမၢနံၤတအိၣ်ဘၣ် ယကပျဲတၢ်နၤလီၤ. ဒီးဖဲန့ၣ် လဲၤတုၤဖဲတၢ်လီၢ်န့ၣ် တဘျီန့ၣ် ယဘ့ၣ်လီၤကဘၣ်, ယဘ့ၣ်လီၤကဘၣ်, ဒီးဘ့ၣ်လီၤနၣ်ရံၣ်, ဒီးပာ်န့ၢ်ဝဲဒၣ် passport ထဲန့ၣ်ဖဲန့ၣ်တဘျီဒီး ဘၣ်လဲၤမၠးထီၣ်န့ၣ်, မၠးထီၣ်တမၤမၤတံၢ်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 ဝဲဒီး တဲဒၣ်ဝံၤ, ဟါ ကစၢ်ယွၤတၢ်ဘျုးလီၤ, ဝံၤအဝဲဘၣ်လဲၤခီလၢ gate လီၤ. လဲၤတုၤလၢ gate ယဆ့ၣ်နီၤ, ဆ့ၣ်နီၤတဘျီ အိၣ်မူကီၢ်ဖိဟဲတဘျဲၣ်, သရၣ်ဧၢ, ပှၤသံကွၢ်နၤ ၡိမၢနံၤဧါ, ဟ့ၣ် ပှၤတသံကွၢ်ယၤ ၡိမၢနံၤဘၣ်. သရၣ်ဧၢ, ကီၢ်ပယီၤ အကဘီယူၤပျီ အမ့ၢ်တသံကွၢ် ၡိမၢနံၤန့ၣ် လၢဘီကီၢ်ဒုးတသ့ၣ်ညါလီၤ ပှၤကသံကွၢ်နၤ ၡိမၢနံၤဒီး ဟါ ကစၢ်ယွၤဧၢ, လံအီၤန့ၣ် ပူၤလံ အိၣ်ဒီးလၢဘီကီၢ်, မ့ၢ်သံကွၢ်တလီၤဆီ ယကပျဲတၢ်ကစၢ်ယွၤ ပှၤဆှၢကစၢ်ယွၤလဲၤလီၤ. လၢမ့ၢ်တဲလၢပူၤန့ၣ် ကဘီယူၤလဲၤတုၤလၢဘီကီၢ်လီၤ. နကတိၤယိၤကျိာ်လၢတဘၣ်, နတသ့ၣ်ညါမတၤမး, ဒီးဖဲန့ၣ်တဘျီဃီန့ၣ် လဲၤလဲၤဒၣ်, အးလီၤသးလၢကစၢ်စုကလဲၤလီၤ. ဖဲန့ၣ်ပှၤလၢ immigration ဖဲန့ၣ်တဘျီ ပှၤစိာ်နၤ ကလီၤဝါကပလံၤအီၤ ကလီၤသံအီၤစိာ် တဘျီညါဒုး ပှၤကသံကွၢ်ယၤ ၡိမၢနံၤလီၤဒီး တၢ်ကံၢ်ပူၤန့ၣ် အိၣ်လၢတၢ်သူၣ်ဒ့ဝံၤအီၤသးဒ့ဝံၤလီၤ, ဒီးဘါထုကဖၣ် ဒီးလဲၤတၢ် ပမ့ၢ်တဲလၢအပူၤန့ၣ် ဖဲန့ၣ်န့ၣ် လဲၤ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 န့ၣ် ဒီးယဟးယကွၢ်လၢယကပၤ, ဒီးယထဲးအီၤန့ၣ် ယဆိကမိၣ်မ့ၢ်ယကဘၣ်လဲၤခံန့ၣ် ထဲးအီၤမ့ၢ်လဲၤတုၤဖဲလဲၣ်, ဒီးဖဲန့ၣ်န့ၣ်ထံၣ်လိာ်သးဒီး အန့ၣ်သရၣ်တဂၤ အဝဲကမၤလဲၤမၤတၢ်သးခုကစီၣ်ဖဲန့ၣ်န့ၣ် ပယီၤသရၣ်တဲဒ်အံၤ နမ့ၢ်လဲၤဖဲန့ၣ်ဘၣ်, မ့ၢ်တုၤလၢတၢ်ချၢန့ၣ် ဝံသးစူၤဆဲးန့ၢ်ယၤဖိလၢ ယယဖးအိၣ်တဘျီ, ဖဲန့ၣ်တဘျီဃီန့ၣ် ယဲစ့ၢ်ကီးပလဲၤ, ပလဲၤလဲၤတဘျီန့ၣ် အဝဲစ့ၢ်ကီး ကမ့ၢ်တကွဲန့ၣ်ဧါဒီး လဲၤဒီး ဒိအ့ၣ်ဒံးပမၤဘၣ်စးဖဲလဲၣ်, ဒီး ပကဘၣ်လဲၤဃုဒံးပထဲးဖဲလဲၣ်, ဒီးယဲဘၣ်ယလဲၤတုၤတဘျီ ယတဘၣ်သ့ၣ်ညါ, ဖဲန့ၣ်တဘျီန့ၣ် အဝဲကတိၤယိၤကျိာ်ဝဲကဘၣ်တစဲး လဲၤသံကွၢ်ဝဲဒၣ် ယိၤမူဒါန့ၣ် ပမ့ၢ်ဟဲပဘၣ်လဲၤဃုန့ၣ် ပထဲးဖဲလဲၣ်, တဲဒၣ်နမၤလၢပှၤလၢ နၢ်ပၢၢ်ပန့ၣ် ပကွဲးလီၤဃာ် number ဖဲန့ၣ်န့ၣ် A B C D E F G န့ၣ် ဖဲန့ၣ်န့ၣ် အန့ၣ်နမ့ၢ်ဟဲန့ၣ်ဒီး လၢနကဘီယူၤလဲၤမၤကိန့ၣ် ပာ်နဘၣ်အီၤ မ့ၢ်ဧါ. ဖဲန့ၣ်လဲၤ ယဲစ့ယပီၣ်လီၤခံ, ယပီၣ်လီၤခံဒီး ဖဲန့ၣ်န့ၣ် အဝဲန့ၣ်ဒီး တၢ်ကပှ့ၤ SIM card, တၢ်ကပှ့ၤ SIM card ဒီး ဖဲန့ၣ်န့ၣ် အဝဲအတိၤအီၤန့ၣ် dollar ပာ်, လၢပစီၤဆှံမးန့ၣ် dollar ပာ်ဒီး ဘၣ်ဃီန့ၣ် လဲၤဒီးဘၣ်ဃီ လဲၤထီတလဲလၢအန့ၣ် ပှၤထီတလဲအတိၤလီၤတဘၣ် အဟဲက့ၤစိာ်ဝဲဒၣ် အန့ၣ် စံယိၤဒီးကလဲၤပှ့ၤ SIM card အီၤ ယတဲအီၤ အဝဲတိၤပာ်ဒီးလဲၤထီတလဲအဆံး ယဲစ့ယကလဲၤထီတလဲ, ယဖဲန့ၣ်ခါန့ၣ် ယ dollar မ့ၢ်တပာ်န့ၣ် ပာ်ဒၣ်တိၤ 70000, စ့ပယီၤ 70000, စ့ပယီၤ 70000 ဒီးယလဲၤ, နတၢ်လဲၤထီတလဲ တနတိၤပူၤလဲၣ်, ယပျးလီၤစ့ပယီၤ စ့ပယီၤဝဲတခံနံၣ်ဘၣ်, စ့ပယီၤဝဲတခံနံၣ်ဘၣ်ဟဲက့ၤ, ဟဲက့ၤဒီးဖဲန့ၣ်တဝီန့ၣ် ယကွၢ်တၢ်နံၣ်နၤနံၣ်နၤဒီး အန့ၣ် ဆိကမိၣ်သး အဝဲပှ့ၤ SIM card မ့ၢ်န့ၣ် ယကမ့ၢ်ဆဲးန့ၢ် phone လီၤ, အန့ၣ် ယဖးအိၣ် ဖဲလၢယဟးကွၢ်တၢ်နံၣ်နၤနံၣ်နၤတဘျီန့ၣ် ယထံၣ်ဝဲဒၣ် exit, exit ဟးထီၣ်တၢ်လီၢ်န့ၣ်, တဘျီန့ၣ်ဒီး ဘါထုကဖၣ်ဒီးလဲၤတၢ်ဒီး ဟးထီၣ်ဒီးဖဲန့ၣ်တဘျီန့ၣ် ယဖးဟဲတီၢ်ဝဲဒၣ် ယဖံနါခိၣ်ဖိဒီး အိ တၢ်ဘျုးလီၤကစၢ်ယွၤဧၢ, အဝဲစ့ၢ်န့ၣ် အဒီမါဝၤကဟဲဒီး တဘျီညါဒုး သရၣ်ဝ့ၢ်ဒုးဝဲမဲာ်ထံလံဧါဒီး ပှၤသုးကွၢ်စိမးဒုးဘၣ်မံလၢကဘီယူၤဘျီလံဧါ, ဘၣ်ဆၣ်သနာ်က့ ကစၢ်ယွၤအဘျုး ကစၢ်ယွၤအတၢ်ကတဲာ်ကတီၤ ကစၢ်ယွၤအတၢ်ဆၢကစၢ်တၢ်ဆၢယၤဒီး ယလဲၤတုၤဘၣ်ဂ့ၤအီၤဒီး ကဲထီၣ်တၢ်အုၣ်သးလၢယဂီၢ်စ့ၢ်ကီးန့ၣ်လီၤ. အဃိသတးဒီးဒီပုၢ်ဝဲၢ်သ့ၣ်ဧၢ, တနံၤဘၣ်တနံၤပတၢ်အိၣ်မူမး လၢပကသ့ၣ်ညါကစၢ်ယွၤလီၤတံၢ်လီၤဆဲး ပကသ့ၣ်ညါအါထီၣ်ကစၢ်ယွၤအတၢ်အဲၣ် ကစၢ်ယွၤအတၢ်သူၣ် တၢ်ဆၢပှၤန့ၣ် ပဘၣ်လဲၤတၢ်ဒီးအီၤလီၤ. အဃိသတးဒီး အဝဲ တၢ်လၢပထံၣ်န့ၣ် တၢ်တမံၤလၢတံၤသကိးလွံၢ်ဂၤ အကိးပူၤန့ၣ် အဝဲသ့ၣ်သ့ၣ်ညါကဒါကစၢ်ယွၤလီၤတံၢ်လီၤဆဲး ကစၢ်ခရံာ်လီၤတံၢ်လီၤဆဲးအသိးန့ၣ် ပဝဲနၤယၤစ့ၢ်ကီး ပကဘၣ်သ့ၣ်ညါကစၢ်ယွၤလီၤတံၢ်လီၤဆဲး, ပမ့ၢ်သ့ၣ်ညါကစၢ်ယွၤလီၤတံၢ်လီၤဆဲး လၢတၢ်ကီတၢ်ခဲအပူၤန့ၣ်မး တၢ်တၢ်ဃူတၢ်ဖိး တၢ်တၢ်သနူသးပကအိၣ်ဒီးပှၤ ဘၣ်မနုၤအဃိသတးလဲၣ်န့ၣ်ဒီး တၢ်ကီတၢ်ခဲဒိၣ်ဒိၣ်တမ့ၢ်ဘၣ်. ဘၣ်မနုၤသတးန့ၣ်ဒီး ဒ်ဖးဘၣ်တၢ်ကတိၤလုၢ်ဒိၣ်ပှ့ၤဒိၣ်တဘီတဲဒၣ်ဒ်ဒီး ငှက်မှန်ရင် လင်းစင်သောသတ္တဝါ ဖြစ်ရမယ်။ ငါးမှန်ရင် လင်းစင်သောသတ္တဝါ ဖြစ်ရမယ်။ လူသားမှန်ရင်တော့ အခက်အခဲတော့ ကျော်ဖြတ်ရမယ်။ ပဝဲပိာ်မုၣ်လၢဟီၣ်ခိၣ်တဘ့ၣ်ညါဒီး တၢ်ကီတၢ်ခဲဒိၣ်ကအိၣ်လီၤ. တၢ်ကီတၢ်ခဲဒိၣ်ဒိၣ် တၢ်ကီတၢ်ခဲအဖီခိၣ်န့ၣ် လၢပကတဲမး တၢ်တၢ်ဃူတၢ်ဖိး တၢ်တၢ်သမံသးမုာ်န့ၣ် ပမ့ၢ်သ့ၣ်ညါကစၢ်ယွၤလီၤတံၢ်လီၤဆဲးန့ၣ် okay လီၤ. ပမ့ၢ်သ့ၣ်ညါလၢကစၢ်ယွၤဒၣ်န့ၣ် ဟံးန့ၢ်မူဒါလၢတၢ်အိၣ်မူခဲအံၤတဃၣ်မ့ၢ်ဂ့ၤ, ခဲကတဃၣ်မ့ၢ်ဂ့ၤန့ၣ်န့ၣ် okay လီၤ. ယတဲဒ်အံၤဒီး စီၤပီလူးတဲဒၣ်ဒ် ယစူၢ်က့ၤနာ်က့ၤမတၤမတၤန့ၣ် ယသ့ၣ်ညါဝဲ. ဒီးတကးဒံးဘၣ် စီၤပီလူးဖဲ မၤတၢ်အဆၢဒိၣ် 27 အဆၢဖိ 23 န့ၣ် တဲဝဲဒၣ်ဒ်အံၤ, အဝဲတဲဒၣ် ယွၤလၢယမ့ၢ်အတၢ်, ယွၤလၢယမၤအတၢ်န့ၣ် ကဒုးပူၤဖျဲးယၤဒီးပှၤကဘီဖိသ့ၣ်တဖၣ် လၢတၢ်ကီတၢ်ခဲလၢကလံၤမုၢ်တွၤလီၢ်အံၤန့ၣ်လီၤ. အဝဲဒိးန့ၢ်ဘၣ်သးတၢ်ဃူတၢ်ဖိး သးတၢ်သမံ လၢတၢ်ကီတၢ်ခဲဒၣ်လဲာ်န့ၣ် ဂဲၤဆၢထၢၣ်ဒီးဟ့ၣ်ဂံၢ်ဘါဝဲဒၣ် ပှၤကဘီဖိသ့ၣ်တဖၣ်န့ၣ်လီၤ. အဃိသတးဒီပုၢ်ဝဲၢ်သ့ၣ်ဧၢ, ပတၢ်အိၣ်မူမး တၢ်ကီတၢ်ခဲတအိၣ်ဒိၣ်တမံၤဘၣ်, လၢတၢ်ကီတၢ်ခဲအပူၤန့ၣ် သ့ၣ်ညါလၢကစၢ်ယွၤန့ၣ် ဆှၢပှၤ ဒီးပကသ့ၣ်ညါလီၤတံၢ်အါထီၣ်ကစၢ်ယွၤန့ၣ် အဝဲအံၤမ့ၢ်ကျဲသၢဘိတဘိစ့ၢ်ကီးန့ၣ်လီၤ. ဒီးတၢ်မၤလိလၢပမၤလိန့ၢ်အါထီၣ် လၢတံၤသကိးလွံၢ်ဂၤအကိာ်ပူၤန့ၣ် ဖိမုၣ်ကဲၤဂၤန့ၣ် ပမၤလိန့ၢ်လၢ အဝဲသ့ၣ်န့ၣ် အိၣ်ဒီးတၢ်သ့ၣ်ညါကစၢ်ယ့ၣ်ၡူးခရံာ်လီၤတံၢ်လီၤဆဲးအဃိသတးဒီးဆၢထီၣ်က့ၤ ပှၤသံတခီပၤတဂၤအံၤဒီး အဝဲတၢ်ဘျါကွံာ်ဝဲဒၣ် အတွင်းရော အပြင်ရော အသိးန့ၣ် ခံမံၤတမံၤ အဝဲသ့ၣ်န့ၣ် အိၣ်ဒီးတၢ်ပာ်လီၤသးကျၢၤမူဆူ တၢ်ပာ်လီၤသးကျၢၤမူဆူ, မ့တမ့ၢ်လၢတၢ်ပာ်လီၤသးကျၢၤမူဆူန့ၣ်ဘၣ်, တညီဘၣ်. လံာ်စီဆှံလၢပဖးဖိမုၣ်ကဲၤန့ၣ်, ဖိမုၣ်ကဲၤကစၢ်ယ့ၣ်ၡူးခရံာ်အိၣ်လၢဟံၣ်ကိာ်ပူၤန့ၣ်, ပှၤအိၣ်ဝဲဒၣ်ပှဲၤပှဲၤလီၤ. နကနုာ်လီၤလၢအကိာ်ပူၤန့ၣ်နုာ်လီၤတန့ၢ်ဘၣ်, ဃီတကိးဒၣ်လဲာ်နကထီၣ်ထီၣ်တန့ၢ်ဘၣ်. ဘၣ်ဆၣ်ပှၤတံၤသကိးလွံၢ်ဂၤန့ၣ် အိၣ်ဒီးတၢ်သးကျၢၤမူဆူ, ဒ်လဲၣ်ဒ်လဲၣ်အံၤန့ၣ် ပကဆၢထီၣ်လီၤ. အဝဲသ့ၣ်မ့ၢ်တအိၣ်ဒီးတၢ်သးကျၢၤမူဆူ မ့ၢ်တဲဒၣ်အၢနီၤ, ပှၤသးတဂၤအံၤန့ၣ် ပတလဲၤဆၢထီၣ်လၢၤဘၣ်, ပကခိး, ကစၢ်ယ့ၣ်ၡူးခရံာ်စံၣ်တဲၤတဲလီၤ မ့ၢ်ဝံၤပှၤမ့ၢ်စံးမးဒီး မ့ၢ်ဟ့ၣ်စံးမးဒီး ကဟဲထိးဘၣ်မဆါ ပှၤန့ၣ်ကဘျါလီၤ, တပာ်လီၤသးဒ်န့ၣ်ဘၣ်. ပာ်လီၤသးကျၢၤမူဆူလီၤ, ဒ်လဲၣ်ဒ်လဲၣ်အံၤန့ၣ် ပကထီၣ်ဆူဟံၣ်ဖီခိၣ်ဒီး ဖီၣ်က့ၤတၢ်ဟံၣ်ပူၤပူၤဒီး ဆှၢလီၤက့ၤ ပှၤသံတခီပၤတဂၤအံၤလီၤ. အိၣ်ဒီးတၢ်သးကျၢၤမူဆူအဃိသတးဒီး ကစၢ်ယ့ၣ်ၡူးခရံာ် မၤဘျါကွံာ်ဝဲဒၣ် ခီဖျိ ပှၤသံတခီပၤတဂၤအံၤ, ဒီးအဝဲသ့ၣ်အတၢ်သးကျၢၤမူဆူန့ၣ် ထံၣ်ဘၣ်ဝဲအသူအသးစ့ၢ်ကီးန့ၣ်လီၤ. အဃိသတးဒီးတၢ်လၢပအဲၣ်ဒိးတဲန့ၣ် ပတၢ်အိၣ်မူပူၤစ့ၢ်ကီး ပကဘၣ်ပာ်လီၤပသး တၢ်သးကျၢၤမူဆူကဘၣ်အိၣ်ဒီးပှၤ. တၢ်သးကျၢၤမူဆူမ့ၢ်တအိၣ်ဒီးပှၤန့ၣ် ပမ့ၢ်ထံၣ်တၢ်ကီတၢ်ခဲတစဲးဖိဒီး ပမ့ၢ်ပျံၤတၢ်ဖုးတၢ် ပမ့ၢ်တတိဖျိအီၤန့ၣ်ဒုး ပတၢ်အိၣ်မူန့ၣ် ပကအိၣ်တ့ၢ်ဒၣ်ဖဲန့ၣ်လီၤ. လၢတၢ်ကီတၢ်ခဲအံၤအဖီခိၣ်န့ၣ် ပကအိၣ်ဒီးတၢ်ပာ်သးကျၢၤမူဆူလၢ အိ ကစၢ်ယွၤဆိၣ်ဂ့ၤတ့ၢ်လံယၤ, ကစၢ်ယွၤဆိတ့ၢ်လံယၤ, ကစၢ်ယွၤလဲၤတ့ၢ်လံဒီးတၢ်ယၤန့ၣ် ပမ့ၢ်အိၣ်ဒီးတၢ်ပာ်သးဒ်အံၤဒုးန့ၣ် ပတၢ်အိၣ်မူ ပကမၤန့ၢ်တၢ်သပှၢ်ကတၢၢ်စ့ၢ်ကီးန့ၣ်လီၤ. ပ တဲဒ်ဒီး ဖဲလွံၢ်မိၤၡ့ အဆၢဒိၣ် 13, လွံၢ်မိၤၡ့အဆၢဒိၣ် 14 န့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်လၢအမ့ၢ်ဝဲဒၣ် ကစၢ်ယွၤကတိၤတၢ်ဒီးစီၤမိၤၡ့, စီၤမိၤၡ့ဧၢ, ဃုထၢတၢ်ပှၤ 12,000 လၢကလဲၤကွၢ်ဟုၣ်ကွၢ်စူၣ်ကီၢ်တၢ်စံးပာ်ကီၢ်ကနၤဧၣ်, ပှၤ 12,000 ဂၤအံၤန့ၣ် ဖဲလၢနမ့ၢ်လၢန့ၣ် တဲဘၣ်ပၠးအီၤ ဝ့ၢ်တဝ့ၢ်အတၢ်ဆီလီၤအသး, ဝ့ၢ်တဝ့ၢ်အံၤအခိၣ်ဒူ, ဝ့ၢ်တဝ့ၢ်အံၤပှၤအိၣ်အပိာ်စၢ်ဒ်လဲၣ် မ့ၢ်ဟဲက့ၤပာ်ဖျါထီၣ် အသီ 40 မံၤပှဲၤလီၤန့ၣ် မ့ၢ်ဟဲဒီးက့ၤပာ်ဖျါထီၣ်တက့ၢ်. မ့ၢ်တဲလၢဖုၣ်ဒီးပှၤ 12,000 အံၤ ပှၤပျၢ်လီၤလီၤ. ပျၢ်လီၤလီၤဖဲန့ၣ်န့ၣ် အသီ 40 ပှဲၤဒီးဟဲက့ၤလီၤ. ဟဲက့ၤတဘျီဃီန့ၣ် လံာ်စီဆှံပာ်ဖျါတၢ်လၢပှၤအဂၤ 10 အံၤန့ၣ် ဟဲက့ၤတဘျီလၢပှၤဂီၢ်မုၢ်မဲာ်ညါန့ၣ် တဲဝဲဒၣ်, အိ, ကီၢ်တဘ့ၣ်ညါအံၤဒုး ပလဲၤနုာ်လီၤတသ့လၢၤဘၣ်, တန့ၢ်လၢၤဘၣ်, တုၤဒၣ်လဲာ်ပထံၣ်အတၢ်သူတၢ်သၣ်စပံး တၢ်ဒၣ်လဲာ်ပှၤဘၣ်ယိၣ်အီၤခံဂၤ, ပနီၢ်ကစၢ်ဒၣ်ပမ့ၢ်လဲၤထိၣ်လီၤသးဒီးပှၤသ့ၣ်တဖၣ်ညါ ပနီၢ်ပလီၢ်ဒီးဒွဲၣ်ဖိသကံၢ်ဖိလီၤ, ပအိၣ်ဒၣ်ဆံးဆံးဖိလီၤ, တန့ၢ်လၢၤဘၣ်. ဖဲန့ၣ်န့ၣ် လံာ်စီဆှံပာ်ဖျါတၢ်လၢ ပှၤဂီၢ်မုၢ်သ့ၣ်တဖၣ်တုၤမ့ၢ်နၢ်ဟူတၢ်ကတိၤအဝဲန့ၣ်တဘျီန့ၣ် ဟီၣ်ဝဲဒၣ်သီတနၤကျဲၤ. ဖဲန့ၣ်အဆၢကတီၢ်န့ၣ် စီၤကၤလ့းတခီ စီၤယိၤၡူအီၤန့ၣ် ဒီပုၢ်ဝဲၢ်သ့ၣ်ဧၢ, မ့ၢ်မနၤပဲာ်သ့ကျီၤ ဒီပုၢ်ဝဲၢ်သ့ၣ်ဧၢ, ပှၤအဂၤ 10 ဒုးပာ်ဖျါထီၣ်ဝံၤအခဲအံၤ ပအဲၣ်ဒိးပာ်ဖျါထီၣ်မ့ၢ်ဒၣ်ဒ်လီၤ. ကီၢ်တဘ့ၣ်လၢပလဲၤကွၢ်အီၤအံၤန့ၣ် အဝဲအံၤန့ၣ်ကမ့ၢ်ပတၢ်အီၣ်ခဲလၢာ်လီၤ. ကစၢ်ယွၤကဟ့ၣ်န့ၢ်သါပှၤသပှၢ်ကတၢၢ်လီၤ. အဂ့ၢ်ဒ်လဲၣ်န့ၣ် ကစၢ်ယွၤန့ၣ်ဆိၣ်ဂ့ၤတလံၤပှၤ လၢပှၢ်မုၢ်ကနၢ အနံၣ် 40 ပခိၣ်တညီထီၣ်ဘၣ်, ပကူပကၤတလီၢ်လံဘၣ်, ပီၣ်လဲၣ်ဂီၢ်ပလဲၤခီဒံးခိ, အဃိသတးဒီး ကီၢ်တကီၢ်လၢပလဲၤကွၢ်အံၤန့ၣ် ပကမၤနၢၤအီၤသပှၢ်ကတၢၢ်လီၤ. အိၣ်ဒီးတၢ်ပာ်လီၤသးဒ်အံၤ, အဃိသတးဒီးဖဲန့ၣ်န့ၣ် ပှၤအိၣ်ဒၣ်ခံဖု လၢအတၢ်ပာ်လီၤသးလၢတန့ၢ်တသ့လၢၤဘၣ်န့ၣ် အိၣ်တီၢ်ဝဲဒၣ်လီၤ. ဘၣ်ဆၣ် ပှၤလၢအိၣ်လၢတၢ်ပာ်လီၤသးလၢကျၢၢ်မူဆူန့ၢ်သ့လၢကစၢ်ယွၤအဃိန့ၣ် တုၤဝဲဒၣ်ဆူကီၢ်တၢ်စံးပာ်လီၤ. အဃိသတးဒီး တနံၤညါအံၤ ကတီၢ်နၣ်ရံၣ်အံၤ ဒီပုၢ်ဝဲၢ်သ့ၣ်ဧၢ, လၢတၢ်ကိၢ်တၢ်ဂီၤတၢ်ကီတၢ်ခဲအဆၢကတီၢ်န့ၣ် တၢ်ကီတၢ်ခဲဒုးအိၣ်မျိုးမျိုးလီၤ. ဘၣ်ဆၣ် ပကဘၣ်အိၣ်ဒီးတၢ်ပာ်သးကျၢၢ်မူဆူလီၤ. တၢ်ပာ်သးကျၢၢ်မူဆူအဃိသတးဒီး ယအဲၣ်ဒိးအုၣ်သးဒ်အံၤလီၤ. ဖဲပစးထီၣ် တူၢ်လိာ်သုးကျဲ ပဟးထီၣ်လၢဒူသဝီန့ၣ်မး, ပဟးထီၣ်တဘျီဃီန့ၣ် ပဝဲနနီၢ်မိၢ်အခံဂၤ ဖဲန့ၣ်န့ၣ် နကဟးထီၣ်လၢကၠံဘ့ၣ်ပာ်အိၣ်တခီဒီး ဖဲအိၣ်ၡှိၣ်ကိန့ၣ် အိၣ်ဒၣ်ထံကျိဖိတဘိလီၤ. ကျဲပံးသးနဟးတန့ၢ်ဘၣ်. ဒီးဖဲန့ၣ်န့ၣ် ဘၣ်ပဘၣ်ဟးဘျဲန့ၣ် ပဘၣ်နီၣ်စၢ်ကဲလၢ မိၢ် မိၢ်န့ၣ်ဝဲ နဘၣ်လဲၤလၢ mainland ဒီး နဘၣ်လဲၤလၢထံကျိကဲန့ၣ် ဝဲက့ၤကျဲဝဲလဲၤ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 တဘျီဒီး တုၤလၢမိၢ် မိၢ်မးလၢ ဖၠူ ဖၠူမးက့ၤတုၤလၢပနၢ်ကိ စးထီၣ်ဖဲန့ၣ်တဘျီဃီန့ၣ် တၢ်လၢဟဲတုၤအိၣ်ပှၤဘၣ်နီၤ, တၢ်လၢဟဲတုၤအိၣ်ပှၤန့ၣ် ယသရၣ်မုၣ်န့ၣ် အမဲာ်ချံန့ၣ် စိာ်လီၤဝဲတန့ၢ်လၢၤဘၣ်. အမဲာ်ချံစိာ်လီၤတန့ၢ် ဖဲန့ၣ်န့ၣ် အဝဲကၢၤဝဲဒၣ်တမ့ၢ်ကၢၤဝဲဒၣ် န့ၣ် စၢ်ကကမၣ်ကၢၤဝဲဒၣ် ရှါကမၣ်ဒီး မူခိၣ်ထံဘၣ်အီၤ ကလံၤဘၣ်အီၤ ဖဲန့ၣ်ပှၤဃးန့ၣ်န့ၣ် မူခိၣ်လဲၤဆူဖြဲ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  ဒီးစၢ်ကၢၤလၢ နဘၣ်ဒီးကီကဲကဲ ဒီးဖဲန့ၣ်န့ၣ် အဝဲန့ၣ်အတၢ်ဆါန့ၣ်တမ့ၢ်ဒီးအိၣ်ထဲတမံၤဘၣ် အိၣ် နလီအစိၣ်ၡ့ၣ်အီၤလီၤ. နလီအစိၣ်ၡ့ၣ်န့ၣ် တုၤဒၣ်လဲာ်ကသံၣ်သရၣ်ကွၢ်ဒီး နလီန့ၣ် အစိၣ်ၡ့ၣ်လၢမကောင်းလို့ဘူး, နလီခိၣ်ဒၣ်လၢမမှန်ဘူး. ဖဲန့ၣ်တဘျီန့ၣ် အဝဲအစိတ်ဓာတ်ကျတော့ ဒီးထးအါလီၤဒီးအမဲာ်ချံတခါတဘျီ ဖဲန့ၣ်တဘျီန့ၣ် တၢ်ကီတၢ်ခဲဖးဒိၣ် ဖဲန့ၣ်အခါန့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ပဟးဒီးဝဲပစံးပဟးဒီးဝဲယဲန့ၣ်ဒီး တၢ်အိၣ်ဖှိၣ်ဖိလၢတၢ်အိၣ်ဖှိၣ်န့ၣ်နဘၣ်က့ၤဒီး မ့ၢ်ဟးထီၣ်ဒီး နမ့ၢ်တကဲဒီး ပညါ ဖဲန့ၣ်န့ၣ် ယပာ်တီၢ်လၢ ယဟဲပာ်တ့ၢ်လၢဘီဒံကိတဘျီဘျီ, ယဟဲပာ်တ့ၢ်လၢဝံၣ်တကူၣ်တဘျီဘျီ, ယဟဲပာ်တ့ၢ်လၢပနၢ်ကိတဘျီဘျီ, ဒီးအဝဲဒုး အစိတ်ဓာတ်ကျ တုၤဒၣ်လဲာ် တလါမဲာ်ချံတကိညၣ်, ခံလါတကိညၣ်, သၢလါတကိညၣ်, ဖဲန့ၣ်န့ၣ် အဝဲပာ်လီၤသးလၢ ယမဲာ်ချံန့ၣ် ဘၣ်ဘျါလၢၤဧါ, ဘၣ်ညီလၢၤဧါ, အစိတ်ဓာတ်ကျ ယၤဒ်မးလဲၤပျးသးလၢနလီထူကူအီၤဒီး နလီထူကူသရၣ်မုၣ်ကတိၤတၢ်ကၠဲပသ့ၣ်အီၤ, ကၠဲပသ့ၣ်တဲ အဝဲတဲဘၣ်ပျးဘၣ်, ခဲန့ၣ် မ့ၢ်လၢယအိၣ်နလီသွံၣ်ကဲစံဃိသတးဒီး ယမဲာ်ချံကဲသး, နမ့ၢ်လၢငါန့ၣ်လၢမပျးန့ၣ် မျက်စိအထူကူန့ၣ်သးပျး, ဖဲန့ၣ်န့ၣ်ဟဲက့ၤဒီးအသးဘၣ်ဒိ, သးဘၣ်ဒိဒီး ဘၣ်ထုကဖၣ်လီၤ. ဖဲန့ၣ်အစ့ၢ်ကီး ယၤစ့ၢ်ကီး ယတၢ်ဖံးတၢ်မၤလဲၣ် ဘၣ်ထီၣ်ဘၣ်လီၤလဲၤက့ၤ ထံကျိဘၣ်ခီဟဲက့ၤ, ဒီးဖဲန့ၣ်န့ၣ် တၢ်ဖိသ့ၣ်တဖၣ်အိၣ်လၢဘီကီး အဲၣ်ဒိးဖျီသးဒီးမၤလီၤဒီးနမၤလဲၤ, ယဟးထီၣ်လီၤဒီးလံအီၤန့ၣ် ဘၣ်ပျးအသး, ယပာ်လီၤသး, အဝဲဒုး ဘျိကနဲဒုးကခံစားဘၣ်လၢ သရၣ်ဝ့ၢ်တဂၤအံၤတအဲၣ်ယၤ ဟးပာ်တ့ၢ်ယၤထီဃာ်လီၤ. လံအီၤန့ၣ် ယပာ်လီၤသးကျၢၢ်မူဆူလီၤ. ကစၢ်ယွၤဧၢ, ယမါ မ့ၢ်ဒၣ်ကစၢ်ယွၤဟ့ၣ်ယၤလီၤ. ယသရၣ်မုၣ် ကစၢ်ယွၤဟ့ၣ်ယၤလီၤ. အဃိသတးဒီး အဝဲတူၢ်ဘၣ်တၢ်ဆူးတၢ်ဆါအံၤန့ၣ် အခဲယမၤနတၢ်ဖံးတၢ်မၤသးဒီး နကမၤဘျါန့ၣ်ယနာ်လီၤ, ယပာ်လီၤသးဒ်လဲၣ်, ယပာ်လီၤသးကျဲမုၢ်ဆူဒီးယၤလီၤ, ယပာ်လီၤသးတဘျီ, ဒီးဖဲန့ၣ် လၢခံကတၢၢ်, လၢခံကတၢၢ်န့ၣ် ယကလဲၤဆူဘီကီၢ်အဝဲန့ၣ်, အဝဲန့ၣ်ယဖၠးကဘီယူၤလၢမၤဝံၤ, ဖၠးကဘီယူၤလၢမၤဝံၤ တၢ်လၢကစၢ်ကတၢၢ်ကတိၤနၤဒီးကွဲးတံၢ်န့ၣ်, အဝဲန့ၣ်တၢ်လၢယဒိးအုၣ်သးမးနီၤ, ယဖၠးကဘီယူၤလၢမၤဝံၤဒီးဖဲန့ၣ်န့ၣ် အဝဲအနှလုံးစိတ်ရှင် အနှလုံးအစိတ်ရှင်စ့ၢ်ကီးဖဲန့ၣ်န့ၣ် ကသံၣ်သရၣ်မုၣ်ဖဲန့ၣ် ပြောင်းသးဒ်လၢအကါန့ၣ် ပြောင်းသးကသံၣ်သရၣ်ဆံးအါညါ, သရၣ်မုၣ်တဂၤန့ၣ် မ့ၢ်လၢကတိၤတၢ်ကဲဝဲဒၣ်ဒီး လဲၤပြောင်းသးကသံၣ်သရၣ်အသီတဂၤတဲ အိ နနှလုံးဘာမှမဖြစ်ဘူး, ငါနဲ့ခြောက်နဲ့ အေးဆေးဆေးပဲ, ဖဲန့ၣ်ဟဲကသးခုဘၣ်, ကသံၣ်သရၣ်ဟ့ၣ်လီၤ, အဃိန့ၣ် ကသံၣ် လၢဟဲက့ၤအိၣ်ဝဲဒၣ်သၢသီလီၤ, မၠးထီၣ်အစုတန့ၢ်လၢၤဘၣ်, အစုလီၤဘှါ အခီၣ်လီၤဘှါ, ဒီးဖဲန့ၣ်တဘျီဃီ စံးတၢ်ကတဘျီဃီန့ၣ် တဲပီၣ်လီၤသးဒီးအပုၢ်ဒ့မုၣ်သရၣ်မုၣ်, ခဲန့ၣ်ပကက့ၤပျးက့ၤလၢကသံၣ်သရၣ်မုၣ်အလီၢ်လံတဂၤ, ဒီးဖဲန့ၣ်ကဟဲက့ၤပျးသးလၢကသံၣ်သရၣ်မုၣ်ဒီးပျံၤတၢ်လီၤဘၣ် သရၣ်မုၣ်ကဃၣ် သရၣ်မုၣ်ကဃၣ်တၢ်ဆူၣ်, ဖဲန့ၣ်န့ၣ် ပဘါထုကဖၣ်လီၤ ကစၢ်ဧၢ ကတၢၢ်ကတိၤထိးဘၣ်သရၣ်မုၣ်တဂၤအံၤ ပမ့ၢ်တဲလၢအပူၤလီၤ ဟဲက့ၤတဘျီဃီန့ၣ် ပျးသး သရၣ်မုၣ်တဂၤအံၤန့ၣ် လၢအပူၤကွံာ်တစိတ်ဝင်စားအမဲာ်ချံဘၣ်, ဖဲစိတ်ဝင်စား နမျက်လုံးမပြောင်းသေးဘူးလား, မပြောင်းသေးဘူး, လိုက်ပြ, ဒီးဖဲန့ၣ်န့ၣ် တဲဒၣ်အခဲန့ၣ်ယကတီၢ်လီၤန့ၣ် နှလုံးအစိတ်ရှင်, နှလုံးအစိတ်ရှင် လေစာနဲ့ပြည့်လို့ရရင် နကွဲး နခးလၢလေစာမ့ၢ်န့ၣ်ဒီး သ့လီၤ, မ့ၢ်တန့ၢ်လၢသ့လီၤ, မ့ၢ်သးယကတီၢ်လီၤန့ၣ်နၤ, ဖဲန့ၣ်ပှၤတီၢ်လီၤဒီးတလါလၢတန့ၢ်, ဆံလါလၢတန့ၢ်, တဲယတၢ်ဆါအံၤဒီးပှၤကူစါတန့ၢ်လၢၤဘၣ်သု, ဖဲန့ၣ်အစံးတၢ်ကး, တခါဝဲတခါတခါ ဖဲန့ၣ်တဝီန့ၣ် ယဘါထုကဖၣ်ကစၢ်ယွၤဧၢ, မၤစၢၤဘၣ်အီၤ, သရၣ်မုၣ်လၢကဘုၣ်က့ၤဘျါက့ၤယဲစ့ၢ်ကီးလၢခံလၢတၢ်သးခုကစီၣ်တၢ်ဖဲန့ၣ် ယဘၣ်ဟး, ယဘၣ်လဲၤတဘျီ ယကနၢ်ဟူအီၤ, ယကနၣ်အီၤတချုးဘၣ်, ဒီးဖဲန့ၣ်န့ၣ် ပမ့ၢ်တဲလၢအပူၤလီၤ လၢကစၢ်ယွၤအတၢ်ကတဲာ်ကတီၤအဃိသတးဒီး ပှၤဆဲးလီၤဖိလၢမနၤခီ, ကိးမံၤတဘျီဃီန့ၣ် ယတဲတၢ်ခဲမုၢ်ဆ့ၣ်, ဂီၤခီဃိးနၣ်ရံၣ် ဟဲဆူ မြောက်ဥက္ကလာ တၢ်ဆါဟံၣ်, ဒီးဖဲန့ၣ်နကဘၣ်ကွၢ်ဒၣ် မှန်ပြောင်း နှလုံးအစိတ်ရှင် ချဲ့မရ, ရမရ ဘၣ်နီၤ, ဖဲန့ၣ်တဘျီဃီန့ၣ် ပမ့ၢ်တဲလၢအပူၤန့ၣ် ပလဲၤလီၤ, ပလဲၤဒီးလၢတၢ်သူၣ်ခုသးခုဒီး အကသံၣ်သရၣ်မုၣ်လၢတစိတ်ဝင်စားနီတဘျီတဂၤန့ၣ် အဝဲန့ၣ်အမဲာ်ချံကွၢ်တၢ် မ့တမ့ၢ်ဘၣ်မံလၢတၢ်ညါဖိ မံနီၤဘၣ်ဒီးယလဲၤကန့ၢ်သွံအဖံးလၢနံၣ်နံၣ်ဆ့ကၤ, ဖဲယလဲၤကန့ၢ်ဆၢကတီၢ်န့ၣ် အသရၣ်မုၣ်ဟဲဒီးဘီဟဲ, န့ၣ်ဘၣ်လၢလိၣ်ဒၣ်, တဲဒၣ် ခဲန့ၣ် ဆေးရုံမၤလီၤယၤလၢယကဘၣ်ဟဲ, ဖဲအိၣ်လၢ ဖဲန့ၣ်အကသံၣ်သရၣ်မုၣ်တဂၤအံၤန့ၣ် ဟးမၤန့ၢ်အီၤတခါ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  ပှၤတီၢ်လီၤဒီးခဲလၢာ်ကစဲးစ့ပံၤဧါ, ယဟဲက့ၤတုၤတဘျီဃီန့ၣ် ဖဲန့ၣ်န့ၣ် အိၣ်ဒၣ် ဘၣ်လဲၤခီလၢပှၤကွၢ်အစၢ်အံၤ မှန်ပြောင်းလီၤ အကွၢ်လၢမှန်ပြောင်းတဘျီဃီန့ၣ်န့ၣ် အတၢ်အောင်မြင်တဘျီဃီန့ၣ် ပှၤကိးယၤ, ဖဲန့ၣ် နပှၤဆါန့ၣ် 26 သီ ဃိးနၣ်ရံၣ်န့ၣ် ကဘၣ်ဟဲတုၤဆူတၢ်ဆါဟံၣ်, 27 သီန့ၣ် ကဘၣ်နှလုံးအစိတ်ရှင် ချဲ့လီၤ. ယဘါထုကဖၣ်တဘျီလၢယကစၢ်အီၤန့ၣ် ယသရၣ်မုၣ်မ့ၢ်ကူစါယါဘျါအသး မ့ၢ်ကွဲးဘၣ်အသး မ့ၢ်မၤတၢ်တခါခါန့ၣ် ယအဲၣ်ဒိးအိၣ်လၢအကပၤအဂီၢ်, မ့ၢ်တအိၣ်လၢအကပၤနီတဘျီဒီး ဖဲန့ၣ်တဘျီဃီန့ၣ် ယဘါထုကဖၣ် ဒီးဖဲန့ၣ်ကသံၣ်သရၣ်တဲဒ်န့ၣ်တဘျီန့ၣ် ယက့ၤကွၢ်ကဒါက့ၤ ကဘီယူၤလဲၤမၤန့ၣ် ယဖၠးန့ၣ် 26 သီန့ၣ် ယကဟးထီၣ်လၢဘီကီး အနၣ်ရံၣ် 10 တခီ, 11 နၣ်ရံၣ်တခီန့ၣ် ဟဲက့ၤတုၤလၢ ကီၢ်ပယီၤ, 27 သီန့ၣ် လၢအဝဲနှလုံးအစိတ်ရှင် ချဲ့န့ၣ် ယဟဲက့ၤတုၤဒီး အိ ကစၢ်ယွၤတၢ်ဘျုးဒိၣ်မးလီၤ ဖဲန့ၣ်တကွဲး ကွဲးတံၢ်လီၤဖဲန့ၣ်, ဒီးဖဲန့ၣ်တခါ ဒီးလၢခံတဘျီ ဖဲလၢပှၤကနှလုံးအစိတ်ရှင် ခဲမုၢ်ဆ့ၣ်လီၤ ဟါခီန့ၣ် ပှၤကိးထံၣ်ပှၤ, ပှၤကိးထံၣ်ပှၤတဘျီန့ၣ် လၢအပူၤကွံာ် ကသံၣ်သရၣ်တဂၤလၢ ဒိအီကသံၣ်ကသီလၢအစုလီၤဘှါခီၣ်လီၤဘှါ က့ၤပၠးအသးဒီးဘၣ် ကသံၣ်သရၣ်ဒီးတဲအီၤဒ်အံၤ, နမ့ၢ်ဘၣ်ကွဲးနသး က့အိၣ်ကတဲာ်ကတီၤသး အကလီၤဃီးဆံဒီး အကလီၤဃီးဆံ က့အိၣ်ကတဲာ်ကတီၤသးအဃိသတးဒီး အန့ၣ်အိၣ်ဒၣ် အန့ၣ်လီၤ ပျက်စီးဖို့ပဲရှိသေးတယ် အခဲအံၤတုၤမ့ၢ်ကစၢ်ယွၤမၤတၢ်တဘျီဃီန့ၣ်မး, အဝဲကဘၣ်နှလုံးအစိတ်ရှင် ချဲ့ ဟါခီန့ၣ် ကသံၣ်သရၣ်ဖးဒိၣ်ကိးထံၣ်ယၤဒီးဘၣ်တဲတခံ တၢ်ဆိၣ်ဂ့ၤဘၣ်သုဒီး အဝဲန့ၣ်တဲဒၣ်လၢအကျိၤကျိၤနီၤ, အခဲန့ၣ် တၢ်ဆိၣ်ဂ့ၤဘၣ်သုလၢမနုၤဃိ အခဲန့ၣ် အလူရှင်အိၣ်ဒီး အခဲအံၤ သုအိၣ်ဝဲဒၣ်အဂၤ 10 ဘၣ်, အဂၤ 10 န့ၣ် သုပှၤဆါအဂၤ 10 န့ၣ် အခဲအံၤန့ၣ် အလူရှင်အိၣ်အဃိသတးဒီး ကလီၤတဲာ်တဂၤယဲၢ်ကလီၤလီၤ. အိ ကစၢ်ယွၤဧၢ တၢ်ဘျုးဒိၣ်မးလီၤ. ဖဲန့ၣ်တဘျီန့ၣ် ပဟဲက့ၤဒီးယစံးဘျုးကစၢ်ယွၤ ကစၢ်ဧၢ, လုၢ်လံၢ်ဃီဒီးကသံၣ်သရၣ်တဲ နကဘၣ်ကွဲးဒ်အိၣ်ပဲန့ၣ် ကလဲၤဒ်အကလီၤဃီးဆံဒံး, ဒီးအိၣ်ဒၣ်ပျက်စီးခါဒံးလီၤ. အခဲအံၤကစၢ်ယွၤကတဲာ်ကတီၤအိၣ်ဒၣ် သွံၣ်ကၠီ ပှၤကွဲးလၢ ပှၤခးလံာ်စၢ်လၢသွံၣ်ကၠီလီၤ. အဃိသတးဒီးအဝဲစ့ၢ်ကီးသးခုသးမံသးမုာ်ဒီး ပမ့ၢ်တဲလၢအပူၤန့ၣ် အဝဲ နှလုံးအစိတ်ရှင် ချဲ့ဝံၤလီၤ တနွံ ကသံၣ်သရၣ်မုၣ်ကဆဲးပှၤလၢ KBC ပဟဲက့ၤ, ပဟဲက့ၤကသံၣ်သရၣ်မုၣ်လီၤ လၢအကတိၤတၢ်ကဲလီၤ လၢတစိတ်ဝင်စားအမဲာ်ချံတဂၤန့ၣ်, ဟဲက့ၤတဘျီကစၢ်ယွၤထိးဘၣ်အသးဒ်လဲၣ်, ဟဲက့ၤတဘျီဃီန့ၣ် တၢ်ဆိဒီးတကွၢ်လၢနှလုံးဒံးဘၣ် အဝဲကွၢ်ဝဲဒၣ်မနုၤလဲၣ်, နကွၢ်အမဲာ်ချံ, ဟဲ, နမ့ၢ်လၢငါကြည့်တာ အသည်းယားလိုက်တာ, မပြဘူးလား, ပြတယ် ဆရာမ, ပဟးပြန့ၣ် လၢဝ့ၢ်တကူၣ်န့ၣ် နှလုံး မျက်စိအထူကူန့ၣ် စီလံအိၣ်တရၣ်တဂၤ လၢကဟဲလၢ Singapore ဒီး နကဘၣ်ကူစါလၢ dollar ဖဲန့ၣ် ဘယ်လိုပြောလဲ ပှၤတဲတဂၤန့ၣ် မျက်ရည်ခမ်း, မ့ၢ်အါန့ၢ်ယၤ မ့ၢ်ခိၣ်ယၤ, ဖဲန့ၣ်ဒီးန့ၣ်ဒီး အဝဲတဲဒၣ် မ့ၢ်အနၢ်စမးဖိတၢ်န့ၣ် ကောင်တန်မှာ မြက်စဉ်သွားယူ လဲၤခံန့ၣ် မြက်စဉ်ခံဖု, က့စီၣ် မြက်စဉ်ခံဖုဒီး သုကွၢ်ဝဲဒၣ် ဒီမြက်စဉ်သုံးဖုလား အဝဲန့ၣ် ခုအိုင် အဝဲ 16, လၢ 16 န့ၣ် သုပူၤဝဲ ခုအိုင်တသုပူၤသးဒီး ဒါဆိုရင် အဝဲသ့လီၤဆူကၠါ ကသံၣ်သရၣ်မုၣ်လၢတစဲးယသးမ့ၢ် သ့ဝဲဆူကၠါ ကၠါနးနးတဘျီဃီန့ၣ် မ့ၢ်ဝဲပဲာ်တဂၤ လူၤနၤဒီးမ့ၢ်ဝံၤလၢ်န့ၣ်, ဖဲန့ၣ်တဘျီန့ၣ် အခးန့ၢ် ခးန့ၢ်ဝဲဒၣ် မြက်စဉ်ဒီး မ့ၢ်ဘံၣ်ယၤမူခိၣ် ဒီးစိာ်ထီၣ် စိာ်ထီၣ်ဝဲဒီး ကသံၣ်သရၣ်မုၣ်တဲဒ်အံၤ, နင့်မျက်တောင်လည်း တော်တော်ရှည်လိုက်တာ, သွားညှပ်ပါလား, သွားညှပ်ပါလား, လံဟါဘၣ်တထံၣ်တၢ်လၢ်. ဖဲန့ၣ်တဘျီန့ၣ် မ့ၢ်ဝဲဒၣ်အနၢ်စမးမုၣ်တၢ် အပိာ်သးပိာ်, အပိာ်မၤသးပိာ်ဒီးဝဲဖဲန့ၣ်န့ၣ် ပှၤလဲၤရှဲထီၣ်, ပှၤလဲၤရှဲထီၣ်လၢတၢ်ဖီခိၣ်, ရှဲထီၣ်တၢ်ဖီခိၣ်ဟဲက့ၤလီၤ, ဟဲက့ၤလီၤတဘျီဃီန့ၣ်ဒီး ပက့ၤအိၣ်ဘှံးလၢ guest house လၢ အလံာ်စီဆှံကၠိ guest house တုၤလၢဟါခီတဘျီဃီန့ၣ် အဝဲတဲဒၣ် ဟးအဲၣ်ဒိး, ယမဲာ်ချံကပီၤလီၤလံ. ယကတဲယကွၢ် အိၣ်ဒဲးတၢ်ဆိၣ်လၢအမဲာ်ချံကပီၤလီၤ ပှၤတၢ်ရှဲရှီဒီးကၠါတၢ်တၢ်လီၤ. ကစၢ်ယွၤဧၢ, တၢ်ဘျုးဒိၣ်မးလီၤ. ကစၢ်ယွၤမၤတၢ်ဘၣ် လီၤကမၢကမၣ်. ကစၢ်ယွၤမၤတၢ် ခီဖျိလၢကစၢ်ယွၤအတၢ်ကတဲာ်ကတီၤ, ခီဖျိလၢကစၢ်ယွၤအတၢ်ဆိၣ်ဂ့ၤသးဒီး နမ့ၢ်က့ၤကွၢ်ကဒါက့ၤန့ၣ် အဝဲဟးပျးအမဲာ်ချံန့ၣ် ဟးပျးလၢ မျက်စိအထူးကုန့ၣ်, ကဘၣ်ဘျးလၢ မျက်စိအထူးကုန့ၣ် တဘျးလၢ မျက်စိအထူးကု လၢကဘျးလၢ နှလုံးအထူးကုန့ၣ်, အဝဲကစၢ်ယွၤမၤတၢ်ဘၣ်နီၤ. တၢ်လၢယအဲၣ်ဒိးတဲန့ၣ်, အဃိသတးဒီး ယဲစ့ၢ်ကီးယက့ၤပျၢၤဘၣ်ဒီး မ့ၢ်လၢယပာ်သး ယသးလၢကျၢၤမူဆူလၢယမၤကစၢ်ယွၤအတၢ်မၤ, ယကဘၣ်မၤဆိတၢ်လၢကစၢ်ယွၤကဘၣ်လဲၤလၢတၢ်ကီတၢ်ခဲအိၣ်, ယမ့ၢ်တပာ်သးကျၢၤမူဆူ ယသးန့ၣ်မ့ၢ်အိၣ်ဒၣ်လၢယသရၣ်မုၣ် ယမ့ၢ်အိၣ်ဖဲန့ၣ် ယမ့ၢ်တဟးန့ၣ်, ယယံာ်ထီၣ်န့ၣ် ယစံးတၢ်ကစၢ်ဒီး တၢ်ကီ ဘၣ်ဆၣ် ခီဖျိတၢ်ပာ်သးကျၢၤမူဆူ ကစၢ်ယွၤမၤတဂ့ၤတၢ်ဘၣ်နီၤ, ကစၢ်မၤတၢ်လၢတၢ်လီၤလး, အဃိသတးဒီးယကဲထီၣ်တၢ်အုၣ်သးလၢယဂီၢ်စ့ၢ်ကီးန့ၣ်လီၤ. အဃိသတးဒီး ဒီပုၢ်ဝဲၢ်သ့ၣ်, တၢ်လၢပမၤလိန့ၢ်တၢ် လၢတနံၤညါအံၤ လၢတံၤသကိးလွံၢ်ဂၤန့ၣ် အဝဲသ့ၣ်အိၣ်ဒီးတၢ်သးကျၢၤမူဆူအဃိသတးဒီး အပှၤဆါလၢမ့ၢ်ဒၣ် ပှၤသံတခီပၤအံၤန့ၣ် ဘျါကွံာ်ဒၣ် ခံမံၤလၢာ်လီၤ. အတွင်းအပြင် ဘျါဝဲဒၣ်အသိးန့ၣ်, နၤဒီးယၤစ့ၢ်ကီး ပမ့ၢ်အိၣ်ဒီးတၢ်သးကျၢၤမူဆူန့ၣ်မး, အခဲအံၤန့ၣ် ပအတွင်းပြဿနာ အပြင်ပြဿနာ တၢ်လၢပခးစၢ်ဘၣ်ခဲလၢာ်ခဲဆ့န့ၣ် ကစၢ်ယွၤကွဲမုာ်ပှၤ လၢကမၤဘျါန့ၢ်ပှၤ. အဃိသတးဒီးအဝဲအံၤမ့ၢ်တၢ်လၢ ပမၤလိန့ၢ် ခံမံၤတမံၤနီၤ, သၢမံၤတမံၤလၢ ပထံၣ်န့ၢ်အီၤလၢ ပှၤတံၤသကိးလွံၢ်ဂၤအပူၤန့ၣ် မ့ၢ်ဒၣ် အိၣ်ဒီးတၢ်နာ်လီၤ. တၢ်နာ် ဘၣ်မနုၤန့ၣ် အဝဲသ့ၣ်နာ်ဝဲဒၣ် ပှၤသံတခီပၤတဂၤအံၤ မ့ၢ်တုၤဝဲဒၣ်ဆူကစၢ်ခရံာ်ခီၣ်ထံးမဲာ်ညါန့ၣ် ကဘျါကွံာ်သပှၢ်ဒီးနာ်ဝဲလီၤတံၢ်လီၤဆဲး, မ့ၢ်လီၤကစၢ်ယ့ၣ်ၡူးခရံာ် တုၤမ့ၢ်ပှၤသံတခီပၤဟဲတုၤလၢမဲာ်ညါဒီး ထံၣ်ဝဲဒၣ်အဝဲသ့ၣ်အတၢ်နာ် ဒီးတဲဝဲဒၣ်, ဖိ နတၢ်ဒဲးဘးပျၢ်လံ, ဖိ ဂဲၤဆၢထၢၣ်ဟံးထဲနမံၤလၢက့ၤဆူနဟံၣ်, အဃိဒၣ်တၢ်နာ်, တၢ်ပာ်ဖှိၣ်သးအိၣ်ဒီးတၢ်နာ်တၢ်သးတဖျၢၣ်ဃီအံၤန့ၣ် မၤဘျါကွံာ်တၢ်ဆူးတၢ်ဆါလီၤ. အဃိသတးဒီး ဂ့ၤဘြံၤအဆၢဒိၣ် 11 အဆၢဖိ 5 န့ၣ်, မ့မ့ၢ်တၢ်နာ်တအိၣ်ဘၣ်ဒီးတၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢဟဲဃုဆူယွၤအအိၣ်န့ၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤလၢအဃုအီၤတဖၣ်န့ၣ်လီၤ. ဒီးဒ်န့ၣ်အသိး 2 ကရံၣ်သူးအဆၢဒိၣ် 5 အဆၢဖိ 7 န့ၣ် အဂ့ၢ်ဒ်အံၤ, ပလဲၤတၢ်လၢတၢ်နာ်လီၤ. လၢတၢ်နာ်ဒုး အဝဲမ့ၢ်တၢ်လၢအကါဒိၣ်လီၤ. တၢ်နာ်မ့ၢ်တၢ်လၢအကါဒိၣ်အဃိသတးဒီး ယဖးဘၣ်ဝဲဒၣ် ပှၤကူၣ်ဘၣ်ကူၣ်သ့ Smith Wigglesworth အဝဲအတၢ်ကတိၤလုၢ်ဒိၣ်ပှ့ၤဒိၣ်တဲ ဒ်သိးပကအိၣ်ဒီးတၢ်နာ်လၢအဆူၣ်ထီၣ်ယိာ်ထီၣ်ဂၢၢ်ထီၣ်ချၢထီၣ်အဂီၢ်န့ၣ် တဲတမံၤ, သွဲၣ်စီကွံာ် ပတၢ်သးဒ့ဒီအဃံၢ်မူၤလၢဘျ့တက့ၢ်. ပဝဲပှၤကူၣ်ဘၣ်ကူၣ်သ့ ပသးဒ့ဒီသ့တမံၤဧါ. ကစၢ်ယွၤန့ၣ်ဟံးန့ၢ်ပှၤအမၤကဲလၢတၢ်အိၣ်မူခဲအံၤတဃၣ်မ့ၢ်ဂ့ၤ ခဲတဃၣ်မ့ၢ်ဂ့ၤ, ဟံးန့ၢ်ပှၤအမၤကဲ, ပကဘၣ်စိတ်ချအီၤန့ၣ်, ပကဘၣ်စိတ်ချန့ၣ် ပကဘၣ်နာ်အီၤလၢပဘၣ်တဘျီန့ၣ် ပသးဒ့ဒီအိၣ်. အဃိသတးဒီးသွဲၣ်စီကွံာ်တၢ်သးဒ့ဒီလၢဘျ့တက့ၢ်. အခဲအံၤပကိးပသဲသးလီၤ. ပသဲသးအမူလီၤဖိမ့ၢ်ဝဲန့ၣ် ပဘၣ်သွဲၣ်စီကွံာ် အဝဲန့ၣ်ပအီၣ်သ့န့ၣ်လီၤ. အဝဲတမံၤ, ခံမံၤတမံၤ, ဒ်သိးပတၢ်စူၢ်တၢ်နာ်ကဂၢၢ်ထီၣ်ချၢထီၣ်အဂီၢ်န့ၣ်, လုၢ်အီၣ်လုၢ်အီနတၢ်စူၢ်တၢ်နာ်လၢကစၢ်ယွၤအကလုၢ်ကထါတက့ၢ်. ဒ်သိးဖိမုၣ်ကပမၤလိတလံၤ, ခီဖျိတၢ်သ့ၣ်ညါယွၤကအိၣ်လီၤတံၢ်လီၤဆဲးန့ၣ် တၢ်မၤလိကစၢ်ယွၤအကလုၢ်, တၢ်မၤလိကစၢ်ယွၤအကလုၢ်ကထါန့ၣ် တၢ်ကတိၤလုၢ်ဒိၣ်ပှ့ၤဒိၣ်တဲဝဲဒၣ်, အဝဲမ့ၢ်တၢ်သူၣ်ထီၣ်ယွၤအဘီအမုၢ်အခီၣ်တဃၣ်လီၤ. တၢ်မၤလိကစၢ်ယွၤအကလုၢ်ကထါမ့ၢ်တအိၣ်န့ၣ် တၢ်သ့ၣ်ညါထူသ့ၣ်ညါယွၤစ့ၢ်ကီး အိၣ်ထီၣ်တသ့စ့ၢ်ကီးဘၣ်. အဃိဒီးတၢ်မၤလိကစၢ်ယွၤအကလုၢ်ကထါန့ၣ် အဝဲမ့ၢ်တၢ်လၢအကါဒိၣ်ဒိၣ်မးလီၤ. အဃိသတးလၢပတၢ်စူၢ်တၢ်နာ် ကဆူၣ်ထီၣ်ယိာ်ထီၣ်ဂၢၢ်ထီၣ်ချၢထီၣ်န့ၣ် ပကဘၣ်လုၢ်အီၣ်လုၢ်အီကစၢ်ယွၤအကလုၢ်ကထါ, ပကဘၣ်အီၣ်ကစၢ်ယွၤအကလုၢ်ကထါ. တၢ်အိၣ်မူလၢအအီၣ်ကစၢ်ယွၤအကလုၢ်ကထါန့ၣ် တၢ်အိၣ်မူကိးအလီၤဆီလီၤ. လီၤဆီလီၤ, နတၢ်စူၢ်တၢ်နာ်စ့ၢ်ကီးကလီၤဆီ ဒီးတၢ်အိၣ်မူစ့ၢ်ကီးကလီၤဆီစ့ၢ်ကီးန့ၣ်လီၤ. သၢမံၤတမံၤ, လၢပတၢ်စူၢ်တၢ်နာ်ယွၤကဂၢၢ်, တၢ်စူၢ်တၢ်နာ်ကဂၢၢ်ထီၣ်ချၢထီၣ်အါထီၣ်ဂီၢ်ထီၣ်န့ၣ် နကဘၣ်ကတိၤတၢ်ဒီးနတၢ်စူၢ်တၢ်နာ်ကိးမုၢ်နံၤဒဲးန့ၣ်လီၤ. ဒ်ဒီးနတၢ်စူၢ်တၢ်နာ်အသုတသံအဂီၢ်န့ၣ် နကဘၣ်ကတိၤတၢ်ဒီး နတၢ်စူၢ်တၢ်နာ်ကိးနံၤဒဲးန့ၣ်လီၤ. ဘၣ်ဃးဒီးတၢ်စူၢ်တၢ်နာ်အဂ့ၢ်န့ၣ်ဒီး ခီဖျိတၢ်စူၢ်တၢ်နာ်အဃိသတးဒီး တၢ်ဆူးတၢ်ဆါဘျါ, ခီဖျိတၢ်စူၢ်တၢ်နာ်အဃိသတးဒီး ကစၢ်ယွၤမၤတၢ်လီၤလးန့ၣ် အဝဲပကထံၣ်ဘၣ်ဖဲ လံာ်လူၤကၣ်အဆၢဒိၣ် 8 အဆၢဖိ 43 တုၤလၢ 48 န့ၣ် ပထံၣ်ဘၣ်ဝဲဒၣ်မ့ၢ်ဒၣ်ပိာ်မုၣ်လၢအဆါသ့ၣ်လီၤ 12 နံၣ်တဂၤလီၤ. အဝဲလံာ်စီဆှံပာ်ဖျါထီၣ်ဝဲဒၣ်လၢတၢ်ဆါကဘျါန့ၣ်ဒီး ဟးကူစါဘျါသးလၢကသံၣ်သရၣ်သ့ၣ်တဖၣ်အါဂၤလီၤ. ပှၤမ့ၢ်တဲလၢကသံၣ်သရၣ်တဂၤအံၤဘျါ မၤဘျါတၢ်ဆါသးဒီးလဲၤလီၤ. ပှၤမ့ၢ်တဲလၢကသံၣ်သရၣ်ဂ့ၤဒီးလဲၤလီၤ. အတၢ်ဆါတဘျါဘၣ်. အတၢ်ဆါတဘျါဘၣ်, အိၣ်ဒီးအတၢ်ထူးတၢ်တီၤလၢာ်လီၤ. အတၢ်ဆၢကတီၢ်လၢာ်လီၤ. လၢခံကတၢၢ် နၢ်ဟူဝဲကစၢ်ယ့ၣ်ၡူးခရံာ် လၢမ့ၢ်ကစၢ်လၢအမၤဘျါတၢ်ဆူးတၢ်ဆါ, ဒီးဖဲန့ၣ်န့ၣ် မ့ၢ်တဲလၢအပူၤန့ၣ် အဝဲပာ်လီၤသးလၢအသးပူၤ, ယမ့ၢ်လဲၤထိးဘၣ်ထဲကစၢ်ခရံာ်အကူအသိးန့ၣ် ယတၢ်ဆါကဘျါလီၤ. လၢတၢ်နာ်လီၤ, လၢအသးပူၤ, ဒ်ပာ်လီၤသးအတၢ်နာ်အသိးန့ၣ် အဝဲကလဲၤကတိၤဝဲဒၣ်ဆူကစၢ်ယ့ၣ်ၡူးခရံာ်အအိၣ်န့ၣ် ပှၤဂီၢ်မုၢ်အိၣ်အါမးလီၤ. ကျဲကတံာ်ကတုၤလီၤ, ဒ်သိးဖိမုၣ်ကၢၢ်လီၤ. ဘၣ်ဆၣ်လၢအတၢ်နာ်တၢ်ပာ်လီၤသးကျဲမုၢ်ဆူ တုၤဆူကစၢ်ခရံာ်အခီၣ်ထံးတဘျီဃီန့ၣ် ထိးဘၣ်ကစၢ်ခရံာ်အကူအသိးတဘျီဃီ တကီၢ်ခါဆဲးဆ့လီၤ. အဝဲအတၢ်ဆါသ့ၣ်လီၤန့ၣ် ပတုာ်ဝဲဒၣ်ဘျါကွံာ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး တၢ်နာ်, တၢ်နာ်တၢ်ဆူးတၢ်ဆါ အဃိသတးဒီးအခဲအံၤန့ၣ် ပဘၣ်ကူစါယါဘျါပသးန့ၣ် ယသရၣ်မုၣ်စ့ၢ်ကီးဘၣ်ကူစါယါဘျါသး, ယဖးဘၣ်ဝဲဒၣ်သရၣ်ဖးဒိၣ် Doctor Benjamin, Benjamin န့ၣ် အဝဲအတၢ်ကတိၤလုၢ်ပှဲၤဒၣ်ဒ်အံၤ, တၢ်လၢကစၢ်ယွၤန့ၣ် မၤဘျါပတၢ်ဆူးတၢ်ဆါ, ဘၣ်ဆၣ်ကသံၣ်သရၣ်န့ၣ် 8% အဃိသတးဒီးအဝဲအံၤစ့ၢ်ကီး မ့ၢ်စ့ၢ်ကီးတၢ်ကတိၤလုၢ်ဒိၣ်ပှ့ၤဒိၣ်ဟံးဘၣ်ပှၤ, အဃိသတးဒီးတၢ်လၢပအဲၣ်ဒိးတဲန့ၣ် ပတၢ်အိၣ်မူတဂီၤညါအံၤပမၤလိ ခီဖျိလၢတၢ်နာ်, တံၤသကိးလွံၢ်ဂၤအံၤအိၣ်ဒီးအတၢ်နာ် လၢအဝဲၢ်ဝဲအကျဲၤဝဲဒီးထံၣ်ဘၣ်အသူအသးအသိးန့ၣ် ပဝဲတၢ်တဂၤကိးဂၤဒဲးခဲအံၤဘၣ်နီၤ, ပအိၣ်ဒီးဆီထံသီခရံာ်တၢ်အိၣ်ဖှိၣ်တဖုညါအံၤန့ၣ် ပသးခုဒိၣ်မး သုလိၣ်ဘၣ်ဒီး တံၤသကိးလွံၢ်ဂၤ လၢသုဟံၣ်သုဆၢကတီၢ်, ဒီးတဘျီဃီ သုအိၣ်ဒီးတၢ်သးတဖျၢၣ်ဃီ, ဒီးတဘျီဃီ သုအိၣ်ဒီးတၢ်နာ်, ဘၣ်မနုၤကတဲဒ်လဲၣ်န့ၣ် ကိးမုၢ်ဂီၤဒီးဖဲသုဆၢထီၣ်, သုဆၢထီၣ်သကိး ဖိမုၣ်မုၢ်ကဲ သရၣ်ဒိၣ်ဘါထုကဖၣ် ပှၤတဂၤဘၣ်တဂၤတဂၤဘၣ်တဂၤအဂ့ၢ်, အဝဲဘါထုကဖၣ်ဝဲဒၣ် ပှၤလၢအိၣ်လၢဆဲးကျိးန့ၣ်ဒီး နၢ်ဟူ, ပှၤဘၣ်ဆူးဘၣ်ဆါနၢ်ဟူ, တၢ်န့ၣ်ပှၤမ့ၢ်ဘါထုကဖၣ်လၢနအိၣ်န့ၣ် နတသးခုဘၣ်. အဃိသတးဒီး တၢ်ထုကဖၣ် အဝဲစ့ၢ်ကီး မ့ၢ်တၢ်ဆိၣ်ဂ့ၤဖးဒိၣ်လီၤ. ဘၣ်မနုၤတဲတၢ်ထုကဖၣ် အတၢ်မၤဘျါတၢ်ဆူးတၢ်ဆါအဃိသတးဒီး အခဲအံၤ ယဖးဘၣ်ပှၤကူၣ်ဘၣ်ကူၣ်သ့ဒၣ်တၢ်ကတိၤတဲဒၣ်ဒ်အံၤ, ဟီၣ်ခိၣ်ဒီတဘ့ၣ်ညါအံၤန့ၣ် လဲၤလဲၤစ့ၢ်ကီးလၢနတၢ်ကူၣ်ဘၣ်ကူၣ်သ့, နလဲၤတုၤနခိၣ်ကွၢ်နမဲာ်ပိာ် နသံတစုနဟးတကွၢ်ဘၣ်. ဘၣ်ဆၣ် ဟီၣ်ခိၣ်တဘ့ၣ်ညါအံၤန့ၣ် ဒ်သိးနထူးကွၢ်ဆံဆၢကန့ၣ် နမ့ၢ်ဒၣ်တၢ်ထုကဖၣ်လီၤ. အဃိသတးဒီးအခဲအံၤ ခီဖျိလၢသုပာ်ဖှိၣ်သုဆၢထီၣ်တၢ်ထုကဖၣ်အဃိသတးဒီး ယနာ်စ့ၢ်ကီးဟီၣ်ခိၣ်ဒီတဘ့ၣ်ညါအံၤ ပှၤနၢ်ဟူ ပှၤဘၣ်ဆူးဘၣ်ဆါဒီးဘျါကွံာ်တနီၤလံ. ကစၢ်ယွၤမၤတယံာ်တၢ်လီၤလးလံ. အဃိသတးအဝဲအံၤမ့ၢ်တၢ်လီၤဘီလီၤမုၢ် အဃိသတးဒီး ပဘၣ်စံးဘျုးကစၢ်ယွၤ ဒီးပစံးဘျုးဘၣ်စ့ၢ်ကီး ပဆီထံသီခရံာ်တၢ်အိၣ်ဖှိၣ် ဒီးတၢ်အိၣ်ဖှိၣ်ခိၣ်နၢ် ပှၤမၤသကိးတၢ်အိၣ်ဖှိၣ်ဖိသ့ၣ်တဖၣ် အခဲအံၤစ့ၢ်ကီးပဟ့ၣ်ပဆၢကတီၢ်ဘၣ်နီၤ. အခဲအံၤန့ၣ် ပဟ့ၣ်ပဆၢကတီၢ်လၢပပာ်ဖှိၣ်သးဒုၣ်တၢ်ဘါထုကဖၣ် ပဟ့ၣ်ပဆၢကတီၢ်ဘါထုကဖၣ်န့ၣ် အဝဲပဟ့ၣ်ပဆၢကတီၢ်ပာ်စီဆှံထီၣ်က့ၤသးန့ၣ် အိၣ်ဒီးအသဟီၣ် အိၣ်ဒီးအစိကမီၤ အိၣ်ဒီးကစၢ်ယွၤအလၤကပီၤ အိၣ်ဒီးကစၢ်ယွၤအလၤကပီၤ. အဃိသတးဒီး ကတီၢ်နၣ်ရံၣ်အံၤ ခီဖျိလၢတၢ်မၤလိသကိးကစၢ်ယွၤအကလုၢ်ကထါဘၣ် ပမၤလိသကိးလံာ်မၤကူးအဆၢဒိၣ် 2 အဆၢဖိ 1 တုၤလၢ 12 လီၤ. လၢပှၤသံတခီပၤကွၢ်ဆၢတဂၤအံၤအိၣ်စ့ၢ်ကီး ပထံၣ်န့ၢ်တၢ်မၤလိ လၢတံၤသကိးလွံၢ်ဂၤအံၤအိၣ်စ့ၢ်ကီး ပထံၣ်ဘၣ်တၢ်မၤလိအသိးန့ၣ် ပဝဲတဂၤဒီးကိးဂၤဒဲး ကစၢ်ယွၤအကလုၢ်ကထါ လၢပနၢ်ဟူအီၤ ဒ်လံာ်လီၣ်ဖျါအဆၢဒိၣ် 3 လံာ်လီၣ်ဖျါအဆၢဒိၣ် 1 အဆၢဖိ 3 န့ၣ် ပှၤလၢအဖး ပှၤလၢအနၢ်ဟူ ပှၤလၢအတူၢ်န့ၣ် ကဘၣ်ဆိၣ်ဂ့ၤလီၤ. တနံၤညါအံၤ ပဆၢကတီၢ်လၢအလဲၤကွံာ် ခီဖျိပပာ်တ့ၢ်ကွံာ် ခီဖျိပဟံၣ်ပဃီ ပပာ်ချုးပာ်ဒါပသးလၢကစၢ်ယွၤအခီၣ်ထံးညါအံၤန့ၣ် ဒ်ယတဲတ့ၢ်လၢထးဒီးပတၢ်အိၣ်မူန့ၣ် အရှုံးတအိၣ်ဘၣ်. ဘၣ်မူအရှုံးတနံၤညါပဒိးန့ၢ်ဘၣ်ပသရၣ်ဒိၣ်သ့ၣ်တဖၣ်, သရၣ်ဒိၣ်သ့ၣ်တဖၣ်က့ၤခီနီၣ်ကစၢ်ယွၤကလုၢ်ကထါန့ၣ် ကဟဲတုၤအိၣ်ပှၤကွဲးတံၢ်လီၤ, ကွဲးတံၢ်လီၤ. အဝဲန့ၣ်သရၣ် လၢကစၢ်ယွၤကတဲာ်ကတီၤန့ၢ်သု လၢပဝဲကိးဂၤဒဲးအဂီၢ်အံၤန့ၣ် ယွၤအတၢ်ဆိၣ်ဂ့ၤန့ၣ် ကဟဲတုၤအိၣ်ပှၤကွဲးတံၢ်လီၤန့ၣ် ပကကမၢမၤလီၤန့ၣ် အဝဲအံၤမ့ၢ်တဂီၤညါအံၤ ပမၤလိသကိးကစၢ်ယွၤအကလုၢ်ကထါန့ၣ်လီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးကမၤလီၤ.